Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ. The SK Karen Story န့ၣ်, ယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤလၢမိၤဆိဖးဒိၣ်ဖုဖးအီၤလၢာ်ဒီးဖးဂံၢ်သူ, အကူာ်န့ၣ်34ကူာ်, ဒ်ဆိကမိၣ်သးတၢ်ဖဲမုၢ်အကီၢ်လၢ ယကတဲစီၤဆံးသးကတၢၢ်တကူာ်ဒီး မၤကဒံမၤကဒါ တိၢ်တန့ၢ်ခဲလၢာ်ဘၣ်, သးတဆူၣ်ဘၣ်အဃိန့ၣ် ဘၣ်ခိးကွၢ်လၢခဲမုၢ်အီၤ, ယမ့ၢ်လဲၤတၢ်မၤ ယကကနၣ်ဖုအီၤလွံၢ်ဝီယဲၢ်ဝီနွံဝီဃိးဝီဒုး တိၢ်ကန့ၢ်ယၤ, အဃိန့ၣ်ဒီးမ့မ့ၢ်လၢတကတီၢ်အံၤန့ၣ် ပကလဲၤဆိကဒီးလၢ ဖးအီၤလၢာ်ဒီးဖးဂံၢ်သူ34ကူာ်န့ၣ် ကမၤဝဲသးကါလဲၣ်, ဖိသ့ၣ်လံၤသ့ၣ်, ပတမၤယံာ်မၤနီၣ်တဲပိၢ်တဲထီတရၢလၢၤဘၣ်. တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢ တၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပၢ်, တဘျီန့ၣ်မိၤဆိဖးဒိၣ်ဖးအီၤလၢာ်ဒီးဖးဂံၢ်သူန့ၣ် သုသ့ၣ်ဟဲက့ၤတုၤလၢဟံၣ်လ့ပူၤဃီလ့ပူၤန့ၣ် ဖံးအီၣ်မၤအီၣ် ဘုၣ်ထိၣ်ဖီၣ်ဆီ, လုၢ်လီၤနီၢ်ခိသးသမူလၢတၢ်အိၣ်ဟံၣ်အိၣ်ဃီန့ၣ်, ဃုအီၣ်ဃးအီၣ်တၢ်ဖဲအဘူးဘူး, ဖဲန့ၣ်တဝီခိၣ်တဝီဃၢၤန့ၣ်, တနံၤဘၣ်တနံၤ, တသီဘၣ်တသီ, ဒ်လၢညါပူၤကွံာ်အသိးလၢမၤတ့ၢ်မၤဆိဝဲန့ၣ် အိၣ်တၢ်န့ၣ်မ့ၢ်ကထီၣ်ဘးပှဲၤနံၤပှဲၤသီပှဲၤနွံပှဲၤလါသ့ၣ်ညါဘၣ်, ကဒီးလၢ ပှၤလၢဖးဂံၢ်သူန့ၣ် ဘၣ်တနံၤန့ၣ် ဖးပျဲၢ်ဆိကမိၣ်တၢ်နၤဧၢ, ပှၤဆိကမိၣ်တၢ်ဖူလီၤခးဆူၣ်မ့ၢ်ဆိကမိၣ်မ့ၢ်လဲၣ်မလီၤသ့ၣ်ညါဘၣ်, ဆိကမိၣ်တၢ်တတီၤဖိဒီးကစၢ်နံၤဒီးကမူၣ် တၢ်တနံၤန့ၣ်ခီဒီး ဘၣ်လၢဒံၣ်ဖိဖိလံၤဖိမါတအိၣ်လၢဒီးနီတဂၤဘၣ် တၢ်လၢပှၤလဲၤလၢဖျဲၣ်ဖျီၣ်သ့ၣ်ညါဘၣ်နၤ တၢ်အိၣ်ဝဲအိၣ်ကဒီးအဝဲတဂၤက့ၤလီၤ. တဘျီန့ၣ် ကစၢ်တဲထီၣ်ဖျဲးမၤတၢ် ယဲဒၣ်အံၤန့ၣ် ယန့ၢ်တၢ်ဂ့ၤ ယန့ၢ်တၢ်ဝါ, ယန့ၢ်ဘၣ်ယသရၣ်အံၤဒ်လၢအကၢ်နး, ယဲၢ်ထီၣ်ထံဒီးန့ၢ်ထံ ယဲၢ်ထီၣ်ကီၢ်ဒီးန့ၢ်ကီၢ်, ဒီးမ့မ့ၢ်လၢမုၢ်ကတီၢ်အံၤန့ၣ် ယနာ်ဒ်ကၢ်လဲၣ် ယတသ့ၣ်ညါဘၣ် ဘၣ်သးမၤကွၢ်မးလၢကစၢ်ပာ်တဲဝဲမ့ၣ်အူန့ၣ်အကိၢ်န့ၣ် ကွၢ်လၢအဟၢန့ၣ်တသ့ၣ်ညါဘၣ်, ဘၣ်ဖီၣ်ကွၢ်လၢကစၢ်ပာ်တဲဝဲဃဲၣ်န့ၣ်ဘၣ်ကူတၢ်နုာ်, ကွၢ်လၢအဟၢတသ့ၣ်ညါဘၣ်, ဘၣ်လဲၤဖှူကွၢ်ကနၣ်, ဖးဂံၢ်သူန့ၣ်ကၢ်န့ၣ်လီၤ. အဝဲန့ၢ်ဘၣ်ဝဲတၢ်ဂ့ၤတမံၤလၢအသရၣ်မၤန့ၢ်အီၤန့ၣ်, အကနၣ်ဝဲတလီၤညါဘၣ်န့ၣ် ဘၣ်သးမၤကွၢ်လၢကစၢ်န့ၣ်, တၢ်တနံၤန့ၣ်မ့ၢ်မၤမလဲၣ်မၤမလီၤန့ၣ် က့ၤဝဲလီၤဝဲလၢဒၢးခါပူၤ ပထးအုးထီၣ်ဝဲထၢၣ်ကျိဖိဝၣ်ဖိထၢၣ်ဖိမီၤဖိန့ၣ်, တဘျီန့ၣ် နကနၣ်မုၢ်ဘၣ်လီၤဒီး အဖိလံၤဖိမါဟးတပၢၢ်နီတဂၤဒီး ဖးပျဲၢ်ဒၢးကျိတကလီၤထၢၣ်တဖျၢၣ်တခွ့လီၤစူၣ်န့ၣ်ဟးထီၣ်ဝဲလၢတဝီချၢန့ၣ်, လဲၤဖျဲၣ်လဲၤဖျီၣ်ဝံထီၣ်ကျိဖိဝၣ်ဖိထၢၣ်ဖိတတဲန့ၢ်ဝဲညီနီတဂၤဘၣ်. တဘျီန့ၣ် ဖးဂံၢ်သူန့ၣ်လဲၤ လဲၤ လဲၤလဲၤတၢ်မ့မ့ၢ်ဒ်ပှၤကညီပှၤမုၢ်ဆ့ၣ်မုၢ်ဂီၤနၤနၤပှၤပှၤဒုး တၢ်ခီသ့ၣ်ကျါခီဝၣ်ကျါ ခီတၢ်လူၢ်ကျါတၢ်တြီကျါဒုးကဘၣ်လၢအနံၤလၢအသီန့ၣ် အဝဲပာ်အုၣ်ဝဲတဘံၣ်အဖိန့ၣ် ပှၤလဲၤဖျိတၢ်ဘူးဘၣ်. တဘျီန့ၣ် လဲၤတုၤဝဲလၢ ပှၢ်ဖးဒိၣ်တဘ့ၣ် ကစၢ်ကွၢ်လီၤက့ၤလီၤခံဧၢ, နတၢ်တမံၤအံၤလီၤဆီဒၣ်လံ, ယဟဲတၢ်အံၤလီၤဂာ်တဘျုးတယါခီမီလီၤဒီး ဟဲဖျိတၢ်အံၤတုၤလၢတၢ်လီၢ်လံဒုး ဖုၣ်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 တၢ်အံၤဒုး နတမ့ၢ်တၢ်ကဘၢလၢက့ၤဘၣ်န့ၣ်, တဘျီန့ၣ် ဖးပျဲၢ်ကွၢ်တၢ်ယၤခီယၤခီ တၢ်ဟးထီၣ်ဃါမုၢ်အိၣ်ဒံးဒီး ခဲဒီးဒုးမုၢ်ခံလီၤကဒၢကဒၢန့ၣ် တၢ်မ့ၢ်ဖျဲးန့ၢ်ဝဲသ့ၣ်ဖဲန့ၣ် လၢဆ့ၣ်နီၤဝဲတဂၤကျၢၤအဂီၢ်န့ၣ် ထီၣ်ဝဲလၢသ့ၣ်ခံန့ၣ်, တၢ်အံးထီၣ်ဝဲဒဲဖိကၠီၣ်တဖျၢၣ်မ့ၢ်ကျၢၤကျၢၤတကျၢၤကျၢၤသ့ၣ်ညါဘၣ် တဒွးဝဲဟးတဂၤဒီးပှံၢ်တဘိလီၤဒုး, ကွၢ်လီၤဆ့ၣ်နီၤမ့ၢ်သ့မ့ၢ်ကျၢၤတဂၤဂီၢ်ဘၣ်လံ. ဝံၤန့ၣ် ဖးပျဲၢ်တ့ထီၣ်ဝဲဒဲဖိကၠီၣ်လၢကစၢ်တဂၤအဂီၢ်ဝံၤန့ၣ်, ပာ်လီၤဝဲထၢၣ်ဖိမီၢ်ဖိပၢ်အိၣ်ဘှံးအိၣ်သါန့ၣ်, တဘျီန့ၣ် ဟးပျဲၢ်ဟးကွၢ်တၢ်ယၢ်ခီ ယၢ်ခီန့ၣ် ဒီးတၢ်တဲကဒီးဝဲတၢ်ရိကဒီးလၢပှၢ်တဘ့ၣ်န့ၣ် အအိၣ်ကဒီးဒီးပှၢ်ကစၢ်ဖဲန့ၣ်တဂၤက့ၤ ပှၤခူကစၢ်ကီၢ်ကစၢ်ခူကစၢ်ပှၢ်ကစၢ် တၢ်တဂၤန့ၣ်တၢ်အၢန့ၣ် အဝဲန့ၣ်အၢန့ၣ် တၢ်လၢခူကစၢ်ပှၢ်ကစၢ် တၢ်မံသူတၢ်မံဃၣ်န့ၣ် ဖိသ့ၣ်လံၤသ့ၣ်ဧၢ, အိၣ်ဒၣ်ဂ့ၤဒၣ်အၢဒ်ပှၤကူပှၤကညီအသိးလီၤ. ပှၤဒူလၢၢ်ခိၣ်ဖိန့ၣ် အိၣ်ဒၣ်ဂ့ၤအၢ တၢ်မံသူတၢ်မံဃၣ်နာ်က့ အိၣ်ဒၣ်ဂ့ၤဒၣ်အၢက့ၤ ဖိသၣ်လၢညါခါ လၢပလဲၤအိၣ်ဒံးဒီးမိၢ်လၢပှၢ်ပူၤခါ နပှၤတဲတၢ်တီန့ၣ်တၢ်လီၤဆူၣ် တၢ်တီန့ၣ်တၢ်လီၤတၢ် မ့ၢ်လဲၤမလီၤသ့ၣ်ညါဘၣ် ပလဲၤအိၣ်ပတဆိၣ်တၢ်ထုတၢ် ပမၤကယီပအီၣ်ကယီ ပမၤကစုအီၣ်ကစုဒီး လဲၤမၤတနံၤတုၤတနံၤတုၤ တၢ်လၢတၢ်ကစူးကစၢ်န့ၣ်ကွၢ်တၢ်က့ၤ နလဲၤအိၣ်ဘၣ်လၢအကျါ နမၤတၢ်အၢတၢ်သီအါတဖီတနၤဘၣ်ဝဲန့ၣ် နမၤလၢတၢ်ဂ့ၤတၢ်ဝါဒုး ဘၣ်ဒီးကွၢ်နၤတဘျီလီၤ. အဃိန့ၣ်ခီဒီးတၢ်လၢဖးဂံၢ်သူန့ၣ် အဝဲဟဲယီၢ်လီၤဝဲပှၢ်တဘ့ၣ်ပူၤန့ၣ် ပှၤသးပှၢ်တဲဝဲဒၣ် အိၣ်တၢ်န့ၣ်ခ့လီၤတဂ့ၤ, နတၢ်န့ၣ်ခ့နထံၣ်ခ့မ့ၢ်ကန့ၣ်သု ပာ်လီၤသးဒုးအ့ၣ်ဟ့, ယဲဒၣ်အံၤပိာ်ခွါဆ့ၣ်နီၤလၢဒံၣ်ချံခိၣ် ပှဲၤထးဒီးမူတကိးဖိမုၣ်နီတဘျီဒုး ဟဲကွၢ်တထံၣ် မၤသးကွၢ် တဘျီန့ၣ် ဒ်သိးလၢခူကစၢ်ကီၢ်ကစၢ်ခီတၢ် ကွၢ်တၢ်လၢပှၤသူၣ်ကံၢ်သးလဲဒီးအဝဲသ့ၣ်ညါဝဲ အိ ပှၤတဂၤဟဲလီၤလၢယတၢ်လီၢ် ဟဲလီၤလၢယတၢ်ကျဲ, ဟဲလီၤလၢယဟံၣ်ယဃီယဒူယတဝီအံၤဒုး နတၢ်လီၤသးဒီးယၤမ့ၢ် တလိၣ်ဘၣ်, တၢ်ဝဲဒီးကထံၣ်ဝဲဧါဒီး ဒီးဒ်သိးလၢခူကစၢ်ကီၢ်ကစၢ်န့ၣ် အဝဲပလၢၢ်ဘၣ်ဝဲက့ၤ ပှၤတဂၤအံၤဒ်တမ့ၢ်ပှၤမုၢ်ဆ့ၣ်မုၢ်ဂီၤ ပှၤကလီကလးဘၣ် ပှၤကၠိပှၤကမီၤဒိၣ် မ့မ့ၢ်လၢခူကစၢ်ကီၢ်ကစၢ် တၢ်သ့ၣ်ညါသ့ၣ်ခီမ့ၢ်ဒီးထံၣ်တၢ်ကန့ၣ်ကွၢ်တဘျီဒီး အဝဲကွၢ်ဝဲတကဲကဒီးက့ၤဘၣ်. တထံၣ်န့ၣ်မ့မ့ၢ်လၢ မိၤဆိဖးဒိၣ်ဖးဂံၢ်သူန့ၣ် တုၤလၢအဝဲအိၣ်ခုၣ်အီၤကဘၣ်သးဝံၤန့ၣ် ထးအုးထီၣ်ဝဲလိာ်ချံဖဲန့ၣ်တစှၤန့ၣ် အူသူၣ်အူဖးလီၤဝဲယၢ်ခီယၢ်ခီဝံၤန့ၣ် ပၢ်တၢ်အံၤလီၤက့ၤဝဲလိာ်ချံတၢ်အူတၢ်ပီဘျါအ့ၣ်သ့ၣ် တၢ်ပာ်တလဲက့ၤကျိချံပှၤသးလိာ်ချံဘျါအ့ၣ်စရံဖိလၢအကၠီလၢာ်သီ တလဲက့ၤဝဲလၢအသီလၢာ်ကၠီလံတထံၣ်န့ၣ် ဖးပျဲၢ်ခီတၢ်မ့ၢ်တဟၢ ကွၢ်ထံ တၢ်လီၢ်ဝဲဒုး ကနၣ်လၢအမံၤအီၤဒုး တၢ်လီၢ်ကဆူၣ်ယ့ၤန့ၣ် မိၤဆိဖးဂံၢ်သူသဲဘၣ်ခီတၢ်အိၣ်ဃိဒိၣ် ဘျီဒီး တၢ်နကနၣ်တုၤလၢမုၢ်နၤယီၢ်လံ တထံၣ်န့ၣ် မ့ၢ်ဆၣ်ဖိကီၢ်ဖိတၢ်အိၣ်မၤဘှံးယုၢ်ကလး တၢ်တသီၣ်တၢ်တသဲ တကံၢ်ဖိဒွဲၣ်ဖိ တၢ်ဖိလံၤဖိဃၣ်ပှ့ၤသီၣ်နီတမံၤဘၣ်. ထံၣ်န့ၣ်မိၤဆိဖးဒိၣ်ဖးဂံၢ်သူပၢ်တဆ့ၣ်နီၤယူၢ်လီၤခီလၢၤဘၣ်. တထံၣ်န့ၣ်ဖးပျဲၢ်ဆ့ၣ်နီၤလၢ အဝဲ အဒဲဖိကၠီၣ်န့ၣ် ပှၤဆ့ၣ်နီၤကၠီကၠီခီၣ်လီၤဝဲဘၣ်ဘၣ်ဖိန့ၣ် ကတီၤသးလံ. တၢ်သ့ၣ်ညါဝဲလၢတၢ်မိၢ်လံၤမိၢ်ပှၢ်ကဟဲန့ၣ်မနုၤလဲၣ်. ခီတဘ့ၣ်အဖိန့ၣ် နၤလဲၣ် အယံၤန့ၣ် တၢ်ဟဲထွဲခီၣ်သီၣ်ဖဲဖျါ ဖဲဖျါ ထံၣ်န့ၣ်ဖးဂံၢ်သူခီတၢ်တမ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤဧါ ဘျါဝဲလၢအစုမုၢ်ခိၣ်လၢထံပီၤဖဲန့ၣ်တပီၤန့ၣ် ဒွံလီၤမဲာ်တပၤသၢထံၣ်တပၤသၢထံၣ်န့ၣ် ကၢအီၤထီၣ်မဲာ်တထံၣ်န့ၣ်မုၢ်ဝါဟါကလး ထံၣ်တၢ်ဒ်တလိၣ်နဘၣ်တဲလၢၤဝဲလဲၣ် ကွၢ်တၢ်ဖျိဖးယံၤ တဘျီန့ၣ် ပၢ် ကနၣ်ဝဲတၢ်ဟဲဘူးထီၣ်ဘူးထီၣ် အဝဲကွၢ်ကၠိကွၢ်ကၠိတၢ်သ့ၣ်တီၣ်ဝၣ်တီၣ်နီၢ်ဖိမံၤဖိတီၣ်ယန့ၣ် တၢ်ဟးကွၢ်ဝဲဒီးကတဖျါခဲလၢာ်က့ၤဘၣ်. တၢ်ဟဲထွဲခီၣ်သီၣ်ဘူးထီၣ် ဘူးထီၣ်တုၤလၢခိၣ်ပၢၢ်ထီၣ်ဒ် နကွၢ်လီၤဝဲထံလၢ ပၢ်သးပှၢ်တဂၤန့ၣ် ပၢ်သးပှၢ်န့ၣ် ခိၣ်သးဃံဆူၣ်ဝါဟၢ ကလးဒီးဘီဘိတဘိန့ၣ် ဟဲမၤစူးကူးကူးစူးကူးကူး ဟဲဘူးထီၣ်ထီၣ်ဘူးထီၣ်ထီၣ်တဘူးတယံၤဒီးသ့ၣ်ခီၣ်ထံးန့ၣ် တဘျီန့ၣ် ကွၢ်တၢ်လၢသ့ၣ်ခံန့ၣ် မဲာ်သးချံလဲၤမၤဂီၤ မိၤဆိဖးဒိၣ်ဖးဂံၢ်သူကွၢ်လီၤန့ၣ်ဒီး မၤဒံးယဲ ဘၣ်မၤဒံး ဘၣ်မၤဒံး တမၤတညီဘၣ်နဝဲ မၤတထံၣ်န့ၣ် တဘျီန့ၣ် ဖးဂံၢ်သူအီၤဒုးဂီၢ်လီၤကျိခိၣ်လိၤဃဲ တပညိၣ်လီၤဒံးဘၣ် မ့ၢ်လီၤဂီၢ်လိၤထီၣ်အကျိခိၣ်သ့ၣ်တၢ်လီၤ. နကနၣ်တတီၤဖိန့ၣ်လၢ သ့ၣ်ခီၣ်ထံးန့ၣ် ဖုသးပှၢ်မၤဒီးကလုၢ်လံနၤဧၢ, ဖုလံၤ မၤမနုၤလဲၣ် လၢသ့ၣ်ခံန့ၣ်, မၤလၢသ့ၣ်ခီၣ်ထံးလၢထံမး, အီၣ်တဘျုးအီၣ်တၢ်ယါအီၣ်မးခွါဒီးဖုလၢအံၤန့ၣ်, ဖးဂံၢ်သူကွၢ်လီၤ ထံချီဆၢဖိ, တၢ်လီတၢ်ဝ့ၤန့ၣ် တဲလၢတၢ်လီတၢ်ဝ့ၤန့ၣ် သ့ၣ်ညါလံတကံန့ၣ်, ဘၣ်သးဆဲးမၤဂ့ၤမၤဝါမးကလုၢ်, ဖးဂံၢ်သိကီၢ်ကွၢ်လီၤဧါ, တၢ်တဲအီၤဖု နဟဲလၢကအိၣ်အံၤန့ၣ် နလီၤကီလၢတၢ်ဆါမ့ၢ် နလီၤကီလၢတၢ်ကပုာ်လဲၣ် နတဲကွၢ်တထံၣ်. ဖုသးပှၢ်ကွၢ်ဒီး, ဖုလံၤ နဟးတဲမၤပျုၤမနုၤဒ်န့ၣ်လဲၣ်. ဟဲက့ၤလီၤလၢ သ့ၣ်ခီၣ်ထံးတဘျီဖိလီၤ. ဆ့ၣ်နီၤအီၣ်တဘျုးတၢ်ယါအီၣ်မ့ၤအီခွါတၢ် နဟဲမၤတုၤလၢတၢ်လီၢ်ဝဲဒုး နတၢ်လဲၤတၢ်က့ၤကအိၣ်ဝဲတကၠိၢ်ယဲ ဖုလံၤ, မၤလၢသ့ၣ်ခီၣ်ထံးဒံး. ဖးဂံၢ်သိကွၢ်လီၤ, ဖု, ပၢ်, အဝဲဒုးမၤတသ့မၤတဘၣ်ဘၣ်. မ့ၢ်ပာ်လီၤမၤသးလၢ နာ်လီၤသးသ့နာ်လီၤသးဘူၣ်န့ၣ် နကဖၢကွၢ်ကမီၤတဖၢတၢ်တဲအီၤဖု, ဒီးနဖၢအီၤဒီးနခးအီၤမ့ၢ်ပှဲၤဒီးပှဲၤ နခးအီၤမ့ၢ်တပှဲၤဘၣ်ဒုး, အဝဲန့ၣ်ဒုး နတၢ်ဘူၣ်ဒီးနကစၢ်လီၤတၢ်တဲအီၤဖု. ဖုသးပှၢ်ခီဒုး, ပီၣ်မဲာ်သးတၢ်, ပှၤဟဲလၢဆံ ပှၤဟဲလၢပျၢၤဒီး ပှၤတဃ့တၢ်လီၤမၤသးဒီး လၢ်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  ဖးကွၢ်ဘီဘီယဲၢ်ဘီဘီ, ဖးကွၢ်လ့ၤလ့ၤယဲၢ်လ့ၤလ့ၤန့ၣ်, သ့ၣ်ညါဘၣ်ကလံၤဖိဧၢ, မ့ၢ်ပာ်လီၤမၤသးလၢညါသူၣ်ဃဲဒီးနဖၢလီၤကွၢ်မး, ဖၢလီၤကွၢ်တထံၣ်န့ၣ် အါဒီးဝဲကိာ်ပူၤနၤမဲန့ၣ် 136 ဘ့ၣ် ပှဲၤပှဲၤနၤမဲစွဲလီၤန့ၣ်, ပၢ်အံၤဒ်အံၤလဲၤတလဲၤလၢခးဂဲၤထံန့ၣ်, တဘျီန့ၣ်, ဖးဂံၢ်သူကွၢ်လီၤ, ဘၣ်ပိာ်, တထံၣ်န့ၣ်ဖးပျဲၢ်အဂီၢ်လီၤဝဲကျိန့ၣ်တၢ်, မၤဒီးဝဲဒၣ်ဒီသးမၤ ပကဝဲဒၣ်သးဒိကစံးသမါညိဝဲ ဆၢဆံလီၤကွၢ်ဆံယဲၢ်လီၤကွၢ်ဆံဖီဆံဖီ ခါညိယံဝဲထူတအ့ဖ့ၣ်စူကွၢ်လီၤ ဘၣ်ဆံနဝဲဆံန အဝါ, အဝါ, ဝါ ဖးပျဲၢ်, အအူဒီးဝဲဒၣ်ဖဲန့ၣ်သၢထံၣ်ဝံၤန့ၣ်, နတၢ်ဒိးဝဲတၢ်တပိာ်ခးဒံးပိာ် တၢ်တဖျိခးဒံးဖျိန့ၣ်, အဂီၢ်လီၤဃီဝဲတၢ်တၢ်အီၤ ဖုသးပှၢ်တဂၤန့ၣ် ကိာ်ပူၤဒီးကိာ်ပူၤန့ၣ် ဂီၢ်လီၤဝဲလိၤလံယၤ, လဲၤလိၤတထံၣ်န့ၣ် ဖးဂံၢ်သူကဲလီၤတထံၣ်န့ၣ်, ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ်, ထံၣ်န့ၢ်လၢဟီၣ်ခိၣ်ခိၣ်န့ၣ်, ပၢ်သးပှၢ်တဂၤန့ၣ် ပကိးဖှါဝဲထံၣ်န့ၣ်ပှဲၤ, နဘၣ်ဃးလၢမိၤဆိဖးဒိၣ်ဖးဂံၢ်သူဖးပျဲၢ်တူတံၢ်မးနၢ်ပူၤက့ၤလီၤ. ပၢ်သးပှၢ်တဂၤန့ၣ် ကိးသီၣ်ဒိၣ်တဒိၣ်ဆံးတဆံးဒုးတဲတသ့လၢၤဘၣ် နဆါမၤတုၤလၢပၢ်နၢ်ကလ့ၢ်န့ၣ်, အဖးဂံၢ်သူတူတံၢ်ဝဲနၢ်ပူၤန့ၣ် ပၢ်သးပှၢ်တဂၤန့ၣ် ကိးဖှါထံၣ်န့ၣ် ထိၣ်ယူၤကပျီၢ်လံာ်ယူၤကပျီၢ်လံာ် လိာ်နိဃဲယုၢ်ဖိဃဲဖိထိၣ်ဂံၢ်ဆီမံၤ, ယူၤတပျီၢ်ထံၣ်န့ၣ် သီၣ်မၤဖူဖူဖူဖးဖးဖးပၢ ကိးလီၤကလၢာ်ဝဲလၢပှၢ်ပူၤန့ၣ်, အတထံၣ်န့ၣ် နကိးဖှါဝဲဒီးချုးတထံၣ်က့ၤလီၤ. အမ့ၢ်မၤကလဲၣ်မၤကလီၤသ့ၣ်ညါဘၣ်နၤ, တလံလီၤက့ၤအသးဖဲန့ၣ် သူယၢၤကလးတဒုန့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤဝဲဖု, တၢ်ထံကစၢ်ကီၢ်ကစၢ်တၢ်လိၣ်ထီၣ်သးလၢတၢ်ကူတၢ်သ့တၢ်ဝံတၢ်ကၤတၢ်လိၣ်ထီၣ်သးလၢတၢ်မျိုးသ့ခဲလၢာ်န့ၣ် ထံၣ်န့ၣ်နကနၣ်ကွၢ်န့ၣ် ဖျါက့ၤဝဲကဒုဒု, ကဒုဒု, ကဒုဒုဒီး, တဘံယၤဖိဒၣ်တၢ်လီၤမၢ်န့ၣ်, တုၤလၢလီၤမၢ်ထံၣ်န့ၣ်, တၢ်ဖိလံၤတၢ်ဖိဃၢ် ဆၣ်ဖိကီၢ်ဖိလၢအဆံးန့ၣ်, ပှ့ၤထီၣ်က့ၤရ့, ရ့ရ့ကဒၢဒၢ, ကဒၢဒၢန့ၣ်, မိၤဆိဖးဂံၢ်သူပာ်ဖးပျဲၢ်သးခုဝဲတထံၣ်န့ၣ်တဲတသ့လၢၤဘၣ်. လၢညါခါတထံၣ်လိာ်သးဒီးသရူးသရၣ်ဒံးဘၣ်ခါဒုး, ယတၢ်အူတၢ်ပီတဘိ ယဘၣ်မၤအိၣ်ခံထံၣ်သၢထံၣ် ဘၣ်ခးအိၣ်ခံဝီသၢဝီညါ, တဘျီညါမၤသးဒ်လဲၣ်. တၢ်အိၣ်ဒီးသရၣ်တဖၢလီၤတဝီန့ၣ် ဘံၣ်သူဘံၣ်သၣ် သံဃာ်ပၢၢ်လၢာ်ကၠီမတၤန့ၣ်, ပာ်ကစၢ်သးခုဝဲဒိၣ်ကတၢၢ် တထံၣ်န့ၣ် လၢတၢ်သူၣ်ခုသးခုဖီခိၣ်န့ၣ် အဝဲသးပ့ၤနီၣ်က့ၤလၢသရၣ်တၢ်ဒုးတၢ်ထုန့ၣ်, လၢသရၣ်တၢ်ပီးတၢ်တဲန့ၣ်လၢမုၢ်ကၢခီၣ်ထံးဒီးအဝဲသးပ့ၤနီၣ်ဝဲ, အထံၣ်န့ၣ်ဖးဂံၢ်သူန့ၣ် နနာ်လီၤသးဒ်ယံာ်ဒ်ဒိၣ်ထီၣ် တၢ်ဖိသ့ၣ်လံၤသ့ၣ်တၢ်ဝဲန့ၣ်ကဲဝဲတၢ်မၤလိက့ၤန့ၣ် တၢ်ပာ်သးပှၢ်တဲတၢ်ဖိန့ၣ်အိၣ်ဒီးမိၢ်အပၢ်, ပျဲၢ်န့ၣ်အိၣ်ဒီးသရၣ်, ကုၢ်န့ၣ်အိၣ်ဒီးကစၢ်, တၢ်လၢသရူးသရၣ် သရၣ်သမါ, သရၣ်တမျိုး, ပမိၢ်ပပၢ်တမျိုး, သီခါတမျိုး, ပာ်သူၣ်ပာ်မံၤပှၤပှၢ်တမျိုး, တၢ်သၢမျိုး တၢ်လွံၢ်မျိုး ယဲၢ်မျိုးန့ၣ်, သိၣ်လီၤသီလီၤပှၤန့ၣ် သိၣ်လီၤပှၤလၢအဂ့ၤအဝါလီၤ. အဃိန့ၣ်ဒီး ပကဘၣ်တိၢ်န့ၢ်ဖံးဃာ်တၢ်သိၣ်တၢ်သီ ယိၤန့ၢ်အီၤလံာ် ပှၤကညီန့ၢ်အီၤထါ ပှၤမံၤပှၤပှၢ်တၢ်ကတိၤဒိ မၤနီၣ်ဃာ်ဖိသ့ၣ်လံၤသ့ၣ်, ယိၤန့ၢ်အီၤလံာ် ပှၤကညီန့ၢ်အီၤထါ, အဃိန့ၣ် နမၤလိက့ၤန့ၣ် တနီၤက့ၤ လံာ်ဖိထါဖိန့ၣ် ဃုသ့ၣ်ညါကဒါက့ၤအခီပညီ, အထံၣ်န့ၣ် ဖးဂံၢ်သူန့ၣ်သးခုဝဲဒိၣ်ကတၢၢ်, ပလၢၢ်ဘၣ်ဝဲလၢအကၠိဆူၣ်အကမီၤဆူၣ် အကၠိဒိၣ်ထီၣ်အကမီၤဒိၣ်ဒီး ပၢ်တထံၣ်န့ၣ်နကနၣ်အိၣ်ဝဲဒီဒီတနၤမုၢ်ဝါန့ၣ် တၢ်လီၤတိၢ်လီၤဆီတအိၣ်လၢၤဘၣ်. ဖးပျဲၢ်မံၤပထံၣ်န့ၣ် တုၤလၢမုၢ်ဟဲထီၣ်သွါ ဃီလီၤက့ၤဒဲဖိကၠီၣ်ကၠါအံၤလီၤလၢဟီၣ်ခိၣ်ကွီၢ်ကွီၢ် ပၢၢ်ကလါကျီမံၤန့ၣ် ဟီၣ်ခိၣ်ခိၣ်န့ၣ်ဘျ့ၣ်န့ၣ် တၢ်ဂဲၤပျုၢ်မဟါတဒုန့ၣ်ဒုး နတၢ်ထံကစၢ်ကီၢ်ကစၢ်န့ၣ် ဂဲၤပျုၢ်ဟီၣ်ခိၣ်ကဘၣ်ဘျ့ၣ်ဝဲသၢ, ကဲလၢထံကစၢ် ကဲလၢကီၢ်ကစၢ် ဂဲၤပျုၢ်ဟီၣ်ခိၣ်မ့ၢ်တဘျ့ၣ်လ့ၣ်ဘၣ်လီၤဒုး ဂဲၤပျုၢ်အသူတအိၣ်အသးတအိၣ်ဘၣ်. ဖးဂံၢ်သူမၤအီၣ်မၤအီမ့ၢ်မ့ၢ်ဖိထံဖိဃဲၤဃဲၤဝံၤန့ၣ် အဝဲလဲၤကဒီးဝဲဆူညါန့ၣ် လဲၤတၢ်န့ၣ်တကွၢ်လီၤလၢအလီၢ်ခံလၢၤဘၣ်, တနီၣ်ဘၣ်လၢအသရူး တနီၣ်ဘၣ်လၢအသရၣ်လၢၤဘၣ်. နပှၤသးပှၢ်မ့ၢ်အိၣ်မၤလၢထါပူၤ, တဲဒၣ်ဟးကမၣ်က့ၤနလီၢ်ခံ, မ့ၢ်ယံၤနာ်က့ကဘူးဒံး, နဒ့ဟးဖျိးနဒ့လဲၣ်, နပိာ်ထီၣ်ကျဲလၢတၢ်ခဲတဲဝဲဒၣ်. ပှၤဟးကမၣ်ကျဲန့ၣ်, အမ့ၢ်က့ၤလၢပှၤလီၢ်ခံန့ၣ်, အမ့ၢ်ယံၤနာ်က့န့ၣ် ကဘူးဒံးတစဲးဒံး, နဒ့ဟးဖျိးနဒ့လဲၣ်န့ၣ်, ပိာ်ထီၣ်နကျဲလၢတၢ်ခဲ အဃိန့ၣ် ထါတဖျၢၣ်န့ၣ် တိၢ်န့ၢ်ဖံးဃာ်က့ၤအီၤဖိသ့ၣ်လံၤသ့ၣ်, တိၢ်အီၤမ့ၢ်တန့ၢ်ဘၣ်ဒီး ကွဲနီၣ်က့ၤအီၤ. အတဘျီန့ၣ် ဖးဂံၢ်သူန့ၣ်လဲၤ, လဲၤလဲၤတၢ်န့ၣ်ပၢ် ထီၣ်တလူၢ်လီၤတကွၢ် ခီကစၢၢ်ခီကလိတပျ့ၤ, တပျ့ၤတပျ့ၤန့ၣ်, လဲၤတၢ်န့ၣ်ကဘၣ်လၢ မုၢ်ဘၣ်လီၤကဒၢဒၢ, ကဒၢဒၢ လဲၤလၢတၢ်တိဝဲလၢထံကျိဖိတဘိန့ၣ် တၢ်ဒၢးအီထံပျၢ်မဲာ်ဃဲၤဃဲၤဝံၤ မၤခုၣ်မၤကဘၣ်အိၣ်ဘှံးအိၣ်သါဒီး ဟ့ၣ် ကွၢ်လၢတၢ်မဲာ်ညါန့ၣ် အထံၣ်မးတၢ်တမံၤန့ၣ် တၢ်တမံၤန့ၣ်မနုၤလဲၣ် လီၤဂာ်အလီၢ်န့ၣ်လ့ၤလ့ၤလ့ၤန့ၣ် တထံၣ်န့ၣ်ဖးပျဲၢ်အဝံထီၣ်ကျိလဲၤဃီကွၢ်ဝ့ၢ်သံသူၣ်ဧၢ တၢ်ကျဲမုၢ် အဝဲထံၣ်လၢကျဲတဘိဒုးပာ်ပာ်လီၤဟးနၤ အ့ဟ့ၣ် ကျဲတဘိအံၤဒုးမနုၤလဲၣ်န့ၣ် တၢ် ပှၤကလံၤလိာ်ဒီးမုၢ်ဆါ ပှၤကလံၤလိာ်ဒီးမုၢ်နၤသ့ၣ်ညါဘၣ် ပျီထၢကလာ် ကွၢ်ဝဲတထံၣ်လၢ ဆၣ်ဖိကီၢ်ဖိတၢ်မံၤတၢ်ဃၢ်အခီၣ်လီၢ်ဘၣ်. အကွၢ်ဝဲကျဲဝဲပှၤကညီကျဲန့ၣ် ကျဲဒီးပှၤကညီကျဲဒီးမ့ၢ်အိၣ်မးလၢခူဒိၣ်ပှၢ်ယီၤပူၤခူပူၤပှၢ်ပူၤလၢ ကစၢၢ်ခံကလိကျါသ့ၣ်ဒိၣ်ကျါတီပၢ အိၣ်က့ၤမနုၤမနုၤလဲၣ်. ကစၢ်ကၠီထံမၤသးတဘ့ၣ်အဖိ လဲၤကွၢ်ထံ တၢ်ပှၤကညီလၢပျၢၤလၢညါ တၢ်ပှၤဟးထံဟးကီၢ်မး တၢ်လၢပကဲပှၤကညီန့ၣ် ဖိသ့ၣ်လံၤသ့ၣ် ပကဲပှၤဟးထံဟးကီၢ်ဖိလီၤ. ပအိၣ်လၢပျၢၤလၢညါလၢဘၤဘူလိၣ်, ဘၤဘူလိၣ်ဝံၤဟဲလၢမကိလံယါ, ဟဲလၢမကိလံယါလီၤလၢတရူးကီၢ်တဆီတဆီဖျိလၢကီၢ်လါန့ၣ် တၢ်ပအိၣ်တၢ်ဒၣ် တညီခွဲးသးက့ဘၣ် မ့ၢ်ဒွးဒီးက့ၤမုၢ်နံၤမုၢ်သီန့ၣ် အဃိန့ၣ်ဒီး အကစၢ်ဃီဒီးဆိကမိၣ် နဘၣ်ဒီးပှၤကညီပှၤဟးမုၢ်ဟးလါဒ်ကစၢ်ယၤသၢန့ၣ် လဲၤလဲၤဝဲတထံၣ် ဖးဂံၢ်သူပာ်လဲၤ ဖးဂံၢ်သူန့ၣ်လဲၤ လဲၤလဲၤလဲၤတၢ်န့ၣ်ပၢ် ကျဲန့ၣ်ဒိၣ်ထီၣ်ထီၣ် ဒိၣ်ထီၣ်ထီၣ် ဒ်လဲၣ်ကျဲဒ်ဒိၣ်ထီၣ် ဒ်လဲၣ်ကျဲဒ်ထီၣ်န့ၣ်တဘျီန့ၣ် တသ့ၣ်ညါလၢမုၢ်နုာ်မုၢ်ထီၣ်ကလံၤထံးကလံၤစိး မုၢ်ထီၣ်လါထံထံထၣ်ထံခံတၢ် တသ့ၣ်ညါလၢစုစ့ၣ်စုထွဲလၢၤဘၣ် လဲၤလီၤ လဲၤလဲၤဒီးမုၢ်ခံလီၤန့ၣ် ကွၢ်ကၠိထီၣ်ဝဲသံသူၣ်က့ၤဧၢ, ပှၤတဝီဖျါထီၣ်မးတဖျၢၣ်န့ၣ်, တထံၣ်န့ၣ်အ့ဟ့ဒီး တမံၤဂ့ၤတမံၤဂ့ၤလဲၤလီၤကွၢ်တထံၣ်န့ၣ်, ဒီးလဲၤလဲၤတၢ်အုးလၢပှၤတဝီခိၣ်ထီၣ်ကွၢ်လီၤဝဲကျါကျီမံၤဧၢ, တဝီတဖျၢၣ်ဒ်ဟံၣ်ခိၣ်အိၣ်မးဖဲန့ၣ်အဖျၢၣ်တဆံတဆံဘျဲၣ်န့ၣ်, နဒၢးတရၢန့ၣ်ဒီး တမ့ၢ်ဒ်သိးဒၢးဖးဒိၣ်လၢသုသ့ၣ် တမ့ၢ်ဒ်သိးလၢဖးဂံၢ်သူသ့ၣ်အိၣ်ဘၣ်နၤ, ဒၢးဒုးပှၤမၤသးတဖျၢၣ်ဖိတဖျၢၣ်ဖိန့ၣ် ကွၢ်ဒၣ်လီၤဂာ်ဒဲဖိကၠီၣ်က့ၤန့ၣ် အ့ဟ့န့ၣ် မနုၤမနုၤလဲၣ်, ဒီးလဲၤကွၢ်ဝဲန့ၣ်တထံၣ်လၢပှၤညါဘီၣ်ညါကၢ် ပှၤဖိဒံဖိသၣ်ဘၣ်တၢ်အိၣ်လၢပှၤသူၣ်ပှၢ်ပှၤသးပှၢ်ဒီး ဖံသးပှၢ်ဖုသးပှၢ်န့ၣ် အဝဲကွၢ်ထံၣ်လၢပှၤသူၣ်က့ပှၤသးပှၢ်တရၢန့ၣ် တဘျီန့ၣ် အ့ဟ့ တဝီတဖျၢၣ်ဒီးမ့ၢ်တဝီလါလဲၣ်, ပှၤသးပှၢ်မ့ၢ်အိၣ်တဲဝဲဒၣ် ဘီကၠူဘီကၢ်နၤအံၤနၤတဲာ် ပှၤဒူန့ၢ်အဒါဒူ ကဆီဒူန့ၢ်အကွါအိၣ်, ဖးဂံၢ်သူနာ်က့ကါအံၤလီၤ. နာ်လီၤသးဘူၣ်, လဲၤကွၢ်တိကွၢ်, ဒီးတၢ်ကဆိကမိၣ်တၢ်လၢထီခီဆိကမိၣ် တချုးနၤခိၣ်နူာ်နၤတပိာ်န့ၢ်အီၤဘၣ်. ကွၢ်ဝဲဒၣ်တၢ်လီၤတိၢ်လီၤဆီ ဘၣ်ဆၣ်နာ်က့ အဝဲထၢၣ်သးတန့ၢ်ဘၣ် ဝဲလီၤဝဲလၢတဝီပူၤန့ၣ် လဲၤတုၤလၢတဝီပူၤထံၣ်န့ၣ် တဲတသ့လၢၤဘၣ်. တၢ်ကွၢ်တၢ်ယၤခီ, ယၤခီတဘ့ၣ်အဖိန့ၣ် ပာ်သးပှၢ်အိၣ်မးတဂၤလၢ ဒၢးပူၤတၢ်ထံကၠိန့ၣ် အိ ဖုလံၤ, အိ လံၤဖိန့ၣ် လ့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  မၤလ့တထံၣ်န့ၣ်, ဖးဂ့ၢ်သိကွၢ်ဃီဝဲ နထံၣ်ဖုသးပှၢ်တဂၤနၤ, အဝဲဟဲတုၤလၢဖုသးပှၢ်ဒၢးခီၣ်ထံး အိ ဖု မၤဆၢနီလဲၣ်, အါ မၤဆၢနီမံၤဘၣ် ကလံၤဖိ မၤမၤလၢဒၢးပူၤလၢသၢ, မၤကလီၤမဲာ်သီနါသီ နတရူၢ်ထုကု ခိၣ်ဖုရူၢ်နၢ်ဖုစု, ဒီးဘၢထၢၣ်သူဘၢထၢၣ်သၣ် မှံတၢ်နဟဲဝးဘျၢ တၢ်ခဲသူကျါ တၢ်ခဲဂီၤကျါ မၤလၢဒၢးပူၤလၢထံၣ်န့ၣ်, ဖးဂ့ၢ်သူလဲၤထီၣ်ဒၢးပူၤန့ၣ် လဲၤကွၢ်ဝဲယၤခီယၤခီ အပှၤဒၢးဖျၢၣ်အိၣ်မးဖုသးပှၢ်တဂၤ, တဘျီန့ၣ်ဒီးဖးဂ့ၢ်သူကၢ်ထီၣ်လါဒီးဖုန့ၣ်တမ့ၢ်ဘၣ်, နအိၣ်ဟံၣ်ဆိဃီအံၤ ယဘၣ်ထံၣ်ပှၤဖိဒံ ယဘၣ်ထံၣ်ပှၤဖိသၣ် ပှၤဖိသၣ်ထီၣ်လိာ်ခိၣ်လိာ်ကွဲဒီးထိၣ်ဖိဆီဖိ ယဘၣ်ထံၣ်လဲၣ်, ထံၣ်မးလၢပှၤသူၣ်က့ပှၤသးပှၢ်လဲၤလဲၤဒီးတၢ်ယၤမညိယၤလီၤ. တဘျီန့ၣ် ဖုသးပှၢ်ဃီ အါ လံၤဖိနဟးကၢ်မၤပျုၤတၢ်ဒ်န့ၣ်တဂ့ၤဖုကံ, ပအိၣ်ဒူအိၣ်တဝီတၢ်ပာ်အိၣ်ထဲပှၤသူၣ်က့သးပှၢ်လဲၤလဲၤဝဲ, တၢ်လၢတၢ်လူၤဝဲဘၣ်ခီန့ၣ်န့ၣ်မး, ဖိဟဲပာ်ပှၤ လံၤဟဲပာ်ပှၤ တၢ်ဝဲရဲၣ်ပကံၣ်နူၤပကံၣ်နၢ် ပအိၣ်လၢဒူပူၤတဝီပူၤန့ၣ် ပှၤတလိၣ်ဘၣ်ဆၢသၢတၢ်အကိးအထးအီၤပှၤဘၣ်, ပှၤဟဲတ့လီၤဆီန့ၢ်ဝဲပဟံၣ်ယၤခီယၤခီလံဒီး ပအိၣ်သ့မး, ဖိပလံၤဟဲကွၢ်မၤပှၤဆၢဆၢတဘျီဆၢဆၢတဘျီ, ဟုဘ့ၣ်ဟုသးမ့ၢ်လီၤတိၢ်လီၤဖျဲးလီၤဟိဒီးဟဲအိၣ်မၤပှၤန့ၣ်, ဒီးတၢ်တဲအီၤကလံၤဖိဧၢ, ပှၤကိးမံၤကိးသၣ်နၤကလဲၣ် မ့ၢ်နကလဲၤဒီးလၢမုၢ်ထီၣ်လါထံဖျဲး, နဟဲတုၤမးလၢဖုဒူဖုတဝီန့ၣ် ဖုကဲဝဲတဝီဟံၣ်ခိၣ်ဖဲလီၤ. တဘျီန့ၣ်ဖးဂံၢ်သူအီၤတၢ်, ဘၣ်ပာ်တၢ်တၢ်ကၠိကၢ်တကဲဘၣ်ဒီး, ဆူၣ်န့ၣ်ကဆူၣ်လံ ဘၣ်ဆၣ်နာ်က့န့ၣ် ပှၤဝဲပှၤဆူၣ်န့ၢ်အီၤဒံး, တဘျီန့ၣ်ပၢ်, နၢ်ဖးဂံၢ်သူတၢ်တဲဒၣ်ဝဲန့ၣ်လၢ ဖုယၤအံၤန့ၣ်, ယအိၣ်တဝီလၢကစၢၢ်နွံဖျၢၣ်ဃိးဖျၢၣ်လူၢ်ချၢန့ၣ်န့ၣ်, ယကဟဲဒၣ်ဒုး တၢ်တဘူၣ်သးနၤကြၢးတက့ၢ်ဘၣ်. ယဟဲခီကစၢၢ် ဟဲခီကလိ ဟဲခီထံဖိကျိထံဖိကွၢ် ခီတၢ်လူၢ်တၢ်တြီၤ ဟဲဃုအီၣ်ဃာ်အီၤ တၢ်တဲအီၤဖု, ဟဲဃုအီၣ်ဃာ်အီၤလီၤ. ယဟဲဘၣ်လၢနဒူလၢနတဝီဒုး ပှၤတၢ်ကၢမၤသးလၢထွဲဒီးတၢ်တဲအီၤဖုန့ၣ်, မ့ၢ်ယကမံအီၤနဒၢးတနၤမံၤန့ၣ် အဲၣ်က့ၤယၤနၤ လါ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  လံၤဖိဧၢ, နတဲမဒုဒ်န့ၣ်လဲၣ် တၢ်အတၢ်ဘၣ်နသးန့ၣ်ဒိး, တၢ်ဃၢယဝံဖှ့ကၠိလီၤလီၤ ယလံၤဖိမံကၢ်ခီ အိၣ်ဒီးအိၣ်မူအိၣ်ဒီးအိၣ်တဂီၤ, တဲပှိၢ်တဲနံၤတဲနံၤတဲအ့ဒၣ်ဒီးကမုာ်, ဝဲတကဲဒၣ်အံၤဒၢးတဖျၢၣ်ဖုအိၣ်မးတဂၤ, တဘျီန့ၣ်, အဖးဂံၢ်သူဃီတၢ်ပှၢ်လီၤဃီဝဲအမ့ၢ်ဘိး, အတမၢဖုသးပှၢ်န့ၣ် ဖီတဂုၤဒီးအီၤတၢ်ဘၣ်, ဘှၣ်လီၤဝဲအမ့ၢ်ဘိးန့ၣ် အဝဲအီၣ်ဝဲယၤခီ, ယၤခီန့ၣ် ဖုသးပှၢ်ဟီကွၢ်ဘျးဘျးဒီး တၢ်ပာ်လီၤန့ၢ်အီၤသဲးသၣ်အဲၣ်မုၢ်အဲၣ်ခိၣ် တၢ်ပာ်လီၤန့ၢ်အီၤတလူဖိ တၢ်ပာ်လီၤန့ၢ်အီၤထံချီဆၢဖိမတၤဖိ ကးတကးထီတညဲသ့ၣ်ညါဘၣ်. အါဒီးတၢ်ခုၣ်တၢ်ကဘၣ်န့ၣ် တဘျီန့ၣ်အဝဲအိၣ်ဒီးဖုသးပှၢ်န့ၣ် မုၢ်ခံတုၢ်န့ၣ် ဖုသးပှၢ်ဟဲဒါလီၤန့ၢ်ကီး အဝဲချီၣ်ထူဖိ, ချီၣ်ထူဝဲန့ၣ်ဘၣ်စ့ပျးတက့ၢ် နပှၤတၢ်ပှၤချီၣ်ထူလၢပှၤကညီကိးဝဲန့ၣ် ဖိသ့ၣ်လံၤသ့ၣ်, တမ့ၢ်လၢကပြုၢ်ကပြီၤဘီခွဲကလးယသးထူဘၣ်နီၤ. ဒီးပှၤကိးလၢချီၣ်ထူန့ၣ် ပှၤထ့ဝဲန့ၣ် လၢဝးန့ၣ် တကဘျံးတကဘျံးန့ၣ် ပှၤထ့ထ့တုၤလၢကဲထီၣ်ချီၣ်န့ၣ် ပှၤမံပှၤဒါဝဲ ပှၤဂဲၤဝဲအိၣ်က့ၤ, ပှၤလၢပျၢၤလၢညါ ပှၤခူၣ်လီၤဘါဘၢလီၤ ပှၤသးပှၤသံပှၤပှၢ်န့ၣ် ပှၤဘိးလိာ်သးလၢချီၣ်ထူဒၣ်အိၣ်က့ၤ ပှၤလိအီၣ်ဘုဖိဟုဖိမိၢ်ဂ့ၤသူမိၢ်ဂ့ၤသး, ပှၤလိဃ့အီၣ်တၢ်အံၤတၢ်န့ၣ်ဒီး ပှၤမၤလၢချီၣ်ထူပူၤဒၣ်အိၣ်က့ၤ, တၢ်လၢပှၤကညီအံၤန့ၣ် တ့တၢ်သ့အမျိုးမျိုး ပှၤသးပှၢ်တဲမိၢ်လုၢ်ဖိထိၣ်ပှ့ၤဝံၤ, တၢ်တ့ပှၤအါဂၤအမံၤန့ၣ်ကါအံၤလီၤ. ဘၣ်စ့ပျး ဖိလံၤန့ၣ် ယမ့ၢ်ယၢၤဒီးဘၣ်လၢချီၣ်ထူန့ၣ် တဲဝဲဟၢ, နမၤချီၣ်ထူခါတနၢ်ပၢၢ်န့ၣ်, မနုၤမ့ၢ်လဲၣ်န့ၣ် ကပီၤတဘီဒ်သိးထူဘၣ်န့ၣ် လၢ်တမ့ၢ်ဘၣ်. ချီၣ်ထူဒီးချီၣ်ထူ, ဒိတဝဲတဲာ်တဝဲဘၣ်မ့ၢ်အိၣ်ဒီးကပာ်လီၤဝဲတထံၣ်တၢ်အံၤ, တဘျီန့ၣ် တၢ်ဖုသးပှၢ်န့ၣ် ပာ်လီၤန့ၢ်ကီးဒီးယၤထါဃ့ဖိတဖျၢၣ်န့ၣ် ခိၣ်တခၢၣ်ဒိၣ်ဘၣ်, တၢ်ဟဲပာ်လီၤန့ၢ်အဝးထီဒူဖဲန့ၣ်တကုာ်န့ၣ် ပှၤလၢပျၢၤလၢညါန့ၣ် ပှၤမံတခၢၣ်လီၤဝးထီဒူလီၤ, ဖိသၣ်လၢညါဃါ, ဝးထီဒူန့ၣ် ပှၤကိးဝဲခံခီန့ၣ် ပမံတခၢၣ်တရၢလီၤ. နမ့ၢ်လၢခဲဘျီပှၤမၤလၢလီၤကပုာ်ခိၣ်ခိၣ်တခၢၣ်န့ၣ် ကပုာ်လုာ်ကုာ်န့ၣ် ကပုာ်န့ၣ်တကပုာ်ဒံးဘၣ်. နလၢညါလၢပျၢၤန့ၣ် ပှၤမံဒၣ်လၢချီၣ်ထူခိၣ် ပှၤမံဒၣ်ဆ့ထးယၤထး ဟိမုၢ်ဟိဃ့ကန့ၣ်လီၤ. တဘျီန့ၣ် ဖုသးပှၢ်ဟဲပာ်လီၤန့ၢ်ဃဲဃဲဝံၤန့ၣ် တဲသကိးတၢ်တဘျီဖိဒီး ဖုသးပှၢ်တဲ ကလံၤဖိ ဒီးမုၢ်ဘၣ်မံဘၣ်ဂဲၤလံဖုဆံးဖုက့ၤမံလီၤ. ဒီးနမ့ၢ်လိာ်ဘၣ်ထးဘၣ်တၢ်ဒီး နကစၢ်မၤအီၣ်မၤအီမၤဃုမၤကွၢ်န့ၣ်အီၤ. တဘျီန့ၣ် ဖုသးပှၢ်က့ၤနုာ်လၢအဒၢးခါပူၤပ့းခံကြဲး, ဖးဂံၢ်သူန့ၣ်တီၢ်လီၤကဒၢဒၢ, ကဒၢဒၢ ကဒၢဒၢ, ကဒၢဒၢန့ၣ် ပၢ်ဘံၣ်မဲာ်မံတန့ၢ်ဒံးဘၣ်, မ့ၢ်ဆိကမိၣ်မလဲၣ် ဆိကမိၣ်မလီၤတတဲဝဲက့ၤဘၣ်ဒီး တၢ်ဝဲအိၣ်ဝဲကန့ၣ်ဘံၣ်ဒၣ်မဲာ်, ကျိဖိဝၣ်ဖိထၢၣ်ဖိမိၢ်ဖိပၢ် အကပၤန့ၣ်တၢ်မဲာ်သးတၢ်ဘူၣ်အိၣ်ပှၤတဂၤန့ၣ်, အကပၤန့ၣ်တၢ်အိၣ်ဒီးဒီတၢ်အူတၢ်ပီတဘ့ၣ်န့ၣ်, တနီၤပာ်ဝဲက့ၤဘၣ် ဆီဝဲအကပၤန့ၣ်မံ, ဘံၣ်ဝဲအမဲာ်န့ၣ် ဘံၣ်ဘံၣ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်ကလီၤလၢဖးဖီမုၢ်, နကနၣ်လၢဒၢးခါပူၤန့ၣ်, တၢ်ကလုၢ်သီၣ်နၤ, ဖုလံၤ, မံလံဧါ, ဖုဆံး, ဖးဂံၢ်သူ, ဖုမၢ, ဖု, ပၢၢ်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  ဘီကျီဒီးကဒၢကဒၢလံ ဖု, ဘၣ်သးမံယါကဲးနၤ ကိးထံၣ်ဖုမၤဆၢဖုဒီး, ဘီကျီဒီးလံ ဘီကျီဒီးလံ, တဘျီန့ၣ်အဝဲ, အိၣ်ဒီး, အမံတန့ၢ်ဘၣ်, ကစၢ်န့ၣ်လၢမိၢ်ပှၢ်န့ၣ် လီၤဘှံးလံ ဘၣ်သးမံလဲၣ်တၢ်မဲာ်သးလၢအနၢ်ကုဒါမဲာ်ချံန့ၣ်, လံတကံကၠီၣ်ဝဲကဲဒ်သိးမးလၢအမၤတ့ၢ်တၢ်ဂ့ၤ အမၤတ့ၢ်တၢ်ဝါ တၢ်ဂ့ၤတၢ်ဝါ အံၣ်အီၤကွၢ်အီၤ တၢ်ကၠီၣ်န့ၢ်အမဲာ် တၢ်ကျိာ်န့ၢ်အနၢ်ကန့ၣ် အစုဒ့န့ၣ်လီၤဘှံး အခီၣ်ဒ့န့ၣ်လီၤဘှံး ပၢ်အနၢ်ကုခံခီဒီးအမဲာ်ချံခံဖျၢၣ်လီၤ တလီၤဘှံးဘၣ်န့ၣ်, ဘံၣ်မဲာ်ဒီးမံတန့ၢ်ဘၣ်နၤ နၢ်ကုတလီၤဘၣ်နၤ, ပှၤတဂၤန့ၣ် ပှၤဘူၣ်ဒိၣ်ကဒီးက့ၤ, မၤတၢ်ဂ့ၤတၢ်ဝါဒီး, တၢ်အံးတၢ်ကွၢ်အီၤက့ၤ တဘျီန့ၣ် အဝဲမ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ် တဘျီညါဒုးပၢ်ပှၤမံပှၤဂဲၤဒူသဝီပဘှ့ၣ်ယုၢ်ကလး, နကနၣ်တဘျီန့ၣ်, တၢ်ကလုၢ်သီၣ်လၢဒၢးခါပူၤန့ၣ်, ဖုလံၤ, နမံလံဧါ. ဖးဂံၢ်သူကနၣ်ဒီးအဝဲဝ့ၢ်သံသူၣ်က့ၤဧၢ, ပာ်သးပှၢ်ဒီးအဝဲနီၤလီၤဘၣ်မၤညါသးန့ၣ်, တဘျီန့ၣ် အဝဲဆိကမိၣ်ထံက့ၤတၢ်တဘံၣ်အဖိ, တဘျီန့ၣ် ပှၤဖးပျဲၢ်ဒုး, ဒီးကလၤကျီမံၤဧၢ တၢ်ယဟဲတအါဂုၤဒီးလၢဒူသဝီဖျၢၣ်ဆံးယံာ်လဲၣ်န့ၣ်, တထံၣ်န့ၣ် ဖးပျဲၢ်တမၤစံးမၤနီၢ်သးဘၣ် ပလၢ်ဂီၤကျိလံနၤဧၢ, ပလၢ်ဂီၤကျိန့ၣ် ပမၤဟူးမၤဂဲၤသးတဘူၣ်လၢၤဘၣ်. တဘျီန့ၣ်တၢ်, အဝဲအိၣ်ဃိဒိန့ၣ် ပၢ်တတဲဆၢတၢ်နီတမံၤလၢၤဘၣ်. ပၢ်အဝဲအိၣ်ခီခီခီတၢ်တဘ့ၣ်အဖိန့ၣ် ကျဲန့ၣ်အုၣ်ဒီးသး, ကျဲန့ၣ်အုၣ်ဒီးသးတဘ့ၣ်အဖိန့ၣ်, ဖံဒါခိၣ်သီၣ်ပြဲး, ပြဲး, ပြဲး, ဖံဒါခိၣ်သီၣ်ဖဲန့ၣ် ခံထံၣ်သၢထံၣ်လၢန့ၣ် ဖးပျဲၢ်ကၠီၣ်ထီၣ်မဲာ်ကွၢ်ဒီး ဝဲ, ကလၤကျီမံၤဧၢ, နပာ်ကူပာ်ကညီနီတဘျီဝဲလဲၣ်. ကွၢ်ထီၣ်ဝဲန့ၣ် တၢ်တၢ်ကွၢ်လီၤဝဲအမဲာ်န့ၣ် ထံချီဆၢဧၢ, အပျ့ၤတဘ့ၣ်န့ၣ် လီၤကဲတုၤလၢဟီၣ်ခိၣ်ခိၣ်န့ၣ်, အမဲာ်သၣ်ချံခံဖျၢၣ်ဂီၤအုၣ်ကလးအဆူၣ်တဘိတဘိန့ၣ် ဘၣ်တထါတထါန့ၣ်, ပၢ်အခါန့ၣ် ကၠူဖဲဒီးမၤသးဒ်သိးဆွံဟီၣ်ခိၣ်အမျိုးန့ၣ် ဒီးအမဲာ်န့ၣ်, အမဲာ်စွဲလီၤခီစွဲလီၤခိၣ်ဖုရူဖုကၣ် အလဲၣ်လီၤကီပျ့ၤန့ၣ်, ဖးဂံၢ်သူလၢတၢ်ထၢမံထၢမးပူၤန့ၣ် ဂီၢ်ထီၣ်ဝဲကျိတီတီသးနါပှၢ်ဒီးသးနါပှၢ်န့ၣ် ခီဝဲဒၣ်ထံၣ်န့ၣ် သီၣ်ကျါ, ကျါ, ဝ့ၢ်ဒီးမ့ၢ်ကျိပျုၤကျိကီတကျီဖဲလဲၣ်နခွဲးတၢ်ပိာ်နၢ်ဖုသးပှၢ်ဒဲညါကျိန့ၣ် ဖီၣ်, ကျိဖျီက့ၤထံၣ်န့ၣ် တၢ်ဖီၣ်ကဲညါဖးဂံၢ်သူကိးဆူၣ်, ကၠီလီၤကဲဝဲန့ၣ်, လၢနံၤဒီးဖဲန့ၣ်ခံထံၣ်, ဟဲဖဲသီၣ်တဒီး, အကိးဖးတထံၣ်န့ၣ်, နမ့ၢ်ပာ်ဟံၣ်ပာ်ဃီလၢတၢ်ဂုၤတၢ်ဂၤန့ၣ်, ဖးဂံၢ်သူကနၣ်ဒီးဝဲဝ့ၢ်တၢ်ကိးဖးသီန့ၣ်လီၤ. အတထံၣ်န့ၣ် ဖုသးပှၢ်န့ၣ် ကလီၤ ဖးဂံၢ်သူန့ၣ် ကရၤဘၣ်, လၢဖံဒါခိၣ်န့ၣ်, နတၢ်ထံၣ်န့ၣ် ဖးဂံၢ်သူခးပၢၢ်ညါဖး, ဖုသးပှၢ်ဖျိးဖဲလီၢ်ခံဖဲန့ၣ် ခံကုသၢကုန့ၣ် ဝ့ၢ်ဂၢၤဒီးကပံာ်ပံာ်ကပၤပၤထံၣ်န့ၣ် ဖးဂံၢ်သူတနီၣ်ဒီးကျိဒီးဝါဒီးထၢၣ်ဒီးမီၢ်လၢၤဘၣ်. တၢ်ဆၢကတီၢ်တအိၣ်လၢၤဘၣ် နဟံၣ်ကိၣ်လ့ပူၤန့ၣ်, နကွၢ်န့ၣ်လၢ မဲာ်သၣ်ချံကပီၤညါတဖျၢၣ်ဂီၤ, တဖျၢၣ်ဂီၤန့ၣ်, ဖးဂံၢ်သူစုဒ့လိာ်ဂ့ၤလီၤဒီတဘ့ၣ်လီၤ. တၢ်ဆဲးဒုးတသံဘၣ်နတၢ်န့ၣ်, အဖးဂံၢ်သူထံၣ်န့ၣ် ပှၤတၢ်ဃုထၢကျဲတအိၣ်လၢၤဘၣ်. တၢ်ကဘၣ်မၤလၢစုခိၣ်သၣ်လီၤ. တၢ်မၤလၢစုခိၣ်သၣ်တညီဘၣ်. နဒီးအိၣ်ကးက့ၤလီၤဒီတဘ့ၣ်, တ တၢ်ထံၣ်န့ၣ်တဲတသ့လၢၤဘၣ်နၤ ဖးဂံၢ်သိဘျါလီၤလၢဟီၣ်ခိၣ်ခိၣ်ထံးန့ၣ် အပာ်ဝံပှၤနါတၢ်ပှၤနါဝဲဒီတဝီန့ၣ် ဖးဂံၢ်သူဒၣ်ဒီတဘ့ၣ်န့ၣ် ဆဲးဒီးဆဲး ဆဲးဒီးဆဲး ကါအုၣ်ဒီးကုၢ်ပှ့ၤမ့ၢ်ဆဲးထူဆဲးခွဲးဆဲးစုထံကၠီကဂၢၤထံၣ်န့ၣ်မ့ၢ် တၢ်ပှံၢ်ဖျီကမီဖျီသူၣ်ဖျီကလ့ၢ်ဖျီန့ၣ် ဖးဂံၢ်သူနာ်က့န့ၣ် ပှၤပာ်အုၣ်အီၤမ့ၢ်ဘၣ်တထံၣ်ထံၣ်ဒုး ဖျီဖဲန့ၣ် ဆ့ကူဆ့ကၤညၣ်သံညၣ်ပြဲၤခံကဒါသၢကဒါအံၤလီၤ. ဖးဂံၢ်သူန့ၣ် တၢ်ပျၢ်ဒီးတပျုာ်တပျုာ်ပ့ၢ်န့ၣ် ပှၤမၤဘၣ်အီၤဒ့ဆါဒီး အဂံၢ်န့ၣ်ဒ့ဆူၣ်ထီၣ်ဒ့ဆါဒီးဒ့ဆူၣ်ထီၣ်ပှၤတပျ့ၤ တပျ့ၤတပျ့ၤတၢ်ဂၤအါဒုအါမျိုးအါကဒီးက့ အထံၣ်န့ၣ် ဖးဂံၢ်သူန့ၣ် တၢ်ဘံဘူစၢၤသၢဘံၣ်အဝဲန့ၣ် အဒီဖျီက့ၤန့ၣ် အဒီဖျီထံၣ်န့ၣ် ဖးဂံၢ်သူနီၣ်လီၤလၢအသးပူၤန့ၣ် တၢ်ခွဲးတၢ်ယာ်ဝဲဒုးကဘၣ်မၤတထံၣ် တၢ်ကၠိတၢ်ကမီၤန့ၣ် ကဆူၣ်ထဲလဲၣ် တထံၣ်န့ၣ် အဝဲပဒူပဒ့ၣ်ဒီးတၢ်အူတၢ်ပီထုကဖၣ်သးကမဲဒီးတၢ်နံၤနူနံၤနူဖဲန့ၣ်တဘျီဖိန့ၣ် နမၤဝဲချုး မၤဝဲကလဲၣ်ကလီၤသ့ၣ်ညါဘၣ်နၤ တၢ်မၤဝဲချုးတၢ်သးအိၣ်သၢဖျၢၣ်ဒီး တုၤလၢသးသၢဖျၢၣ်ပှဲၤတၢ်ဘျါလီၤသးတထံၣ်န့ၣ် မၤသးဒ်လီၤ ဘီၣ်သိၣ်ဖးသူ ခ့ဖးသူဝဲတဒုန့ၣ် တမ့ၢ်ဒ်သိးဘီၣ်သိၣ်လၢအဝဲ အမၤသးဘီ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 ၣ်သိၣ်ဖးသူမ့ၢ်ဘၣ်နီၤ တၢ်ကဲဝဲပှၤကိးလၢခ့ဖးသူဘီၣ်သိၣ်ဖးသူတရၢန့ၣ် တၢ်ရၢန့ၣ်ဖျ့မး နကဲဘီၣ်သိၣ်တကလုာ်ယံၤလီၤ တၢ်မ့ၢ်သးသူဒီဒုလီၤ တထံၣ်န့ၣ် ဖးပျဲၢ်တၢ်ကဲတထံၣ်န့ၣ် ပၢ် စုမဲာ်ဖးထီခီၣ်မဲာ်ဖးထီ တၢ်တုၤလၢကဲထီၣ်လၢတၢ်ဖးသူလၢဘီၣ်သိၣ်တၢ်ကဝဲၤလၢန့ၣ်ဘျီဒု အစုမဲာ်တၢ်ကွၢ်တၢ်လၢအစုစုဖျိကွၢ်တၢ်လၢခီၣ်ခီၣ်ဖျိဒီး ဝဲယူၤထုးအံၣ်ထုးကဝီၤထုးဒၣ်မဲာ်ဖးထီ ဖးပျဲၢ်အအံၤထံၣ်န့ၣ် မ့ၢ်ခိၣ်သးဃံလီၤဖျုဂ့ၤ အိၣ်တနီၤစုဒ့ဖျီခီၣ်ဒ့ဖျီဂ့ၤ အိၣ်တနီၤပ့ၢ်မ့ၢ်ဟၢဖၢသဲၣ်ဖးတပျ့ၤ တပျ့ၤတပျ့ၤတၢ်အုးလၢမုၢ်ဘူးကဝါန့ၣ် နမၤသးဒ်လီၤ တၢ်ဘှ့ၣ်ပြံန့ၣ် အထံၣ်န့ၣ်ဖးဂံၢ်သူန့ၣ် အစုမဲာ်ဖးထီခီၣ်မဲာ်ဖးထီလီၤကွၢ်တၢ်တဲဝဲတၢ်သွံၣ်တၢ်ကၠီန့ၣ်ဘၣ်အါဒီးအကူဒီးအသီန့ၣ် အလိၣ်ထီၣ်က့ၤသးလၢပှၤကညီဝံၤန့ၣ် ပၢ ကစၢ်ကွၢ်လီၤသးဒုး ကဲမးဒီးတၢ်သွံၣ်န့ၣ် တၢ်သွံၣ်တရၢန့ၣ် တမ့ၢ်ဒ်သိးလၢတၢ်သွံၣ်ဂီၤဂီၤဘၣ်. တၢ်ဝံတၢ်နါသွံၣ်ကါတၢ်တဲဝဲ ပှၤမၤသးနၢဆူၣ်ကဒီးက့ မၤသးသူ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 န့ၣ် ဖးပျဲၢ်ဘၣ်လဲၤသ့ဃၢၤက့ၤသးလၢထံဃဲဃဲဝံၤန့ၣ် ဟဲဒၣ်ဒီး အကူအသီအပိာ်အမိၢ်တပာ်ကဒီးနီတစိၤက့ဘၣ်တၢ်တဲဝဲ တဘျီန့ၣ် ဖးဂံၢ်သူန့ၣ်ကွၢ်တၢ်ဘျါဘျါ ဟၢ အတဝီတဖျၢၣ်တၢ်ပှၤဝံပှၤနါတၢ်ဝီဒီး ကွၢ်န့ၣ် ဝ့ၢ်ပှၤမဲဆွဲလီၤခီဆွဲလီၤ အဝဲတမၤဘှဲလၢၤဘၣ် ဃးအုက့ၤကျိဝးထၢၣ်ဖိမီၤဖိဝံၤန့ၣ် ထံၣ်န့ၣ် လဲၤသ့ဃၢၤက့ၤအသးဃဲဃဲဝံၤန့ၣ် အိၣ်ဘှံးအိၣ်သါဖဲန့ၣ်တနံၤမုၢ်န့ၣ် လိက့ၤဝဲကူကၤဃ့လံဧါ ဃ့လံထံၣ်န့ၣ် ဖးဂံၢ်သူန့ၣ် မၤအီၣ်မၤအီအီၣ်မ့ၤအီထံဝံၤန့ၣ် မံတ့ၢ်ဝဲဖဲတနၤ မံတ့ၢ်ဝဲဖဲတနၤန့ၣ် တၢ်အၢတၢ်သီတၢ်တဂ့ၤတဝါလၢအဂုၤအဂၤဒုး တၢ်တမၤဘံဘူစၢၤသီလၢက့ဘၣ်နၤ အတၢ်ပျံၤအီၤက့နၤ တၢ်တဲဝဲ တဘျီန့ၣ် တုၤလၢမုၢ်ဝါဒီးကဒီးသီတဂၤန့ၣ် အဝဲမၤအီၣ်မၤအီအီၣ်မ့ၤအီထံဝံၤန့ၣ် နဝဲဝဲအံၤဒီးကဒီးဝဲကျိဖိဝၣ်ဖိထၢၣ်ဖိမီၤဖိဒီး အဝဲလဲၤကဒီးဝဲဆူညါဒီး လဲၤဒ်သိးလၢပှၤသးပှၢ်တဲန့ၣ်အီၤလၢတဝီတဖျၢၣ်န့ၣ် မ့ၢ်မ့ၢ်ထဲလဲၣ်တမ့ၢ်ထဲလဲၣ်သ့ၣ်ညါဘၣ် လဲၤကွၢ်နကစၢ်တၢ်တမ့ၢ်လၢ နီၢ်ဒီးဒံၣ်ဆံးဖၢကၢ်ဒီး ဖးဂံၢ်သူန့ၣ်လဲၤ လဲၤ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 တၢ်တဲဝဲပၢ် ထီၣ်တလူၢ်လီၤတကွၢ် ထီၣ်တလူၢ်လီၤတၢ်တြီအံၤလီၤ. အဝဲလဲၤဝဲလၢတၢ်ပာ်သးပှၢ်တဲလၢတဝီလၢန့ၣ်လၢန့ၣ်န့ၣ် တဘျီန့ၣ် တၢ်တဲဝဲလၢယံၤန့ၣ် တၢ်ရူးကဒီးဒီးပှၤတဝီတဖျၢၣ်ကဒီးက့ ပှၤတဝီတဖျၢၣ်န့ၣ်ဒုး မ့ၢ်ဖုသးပှၢ်တဲဝဲတတဲဝဲဒုး တဖျါက့ဘၣ်နၤ တဲဝဲကၢ်ဆါကျါဒၣ်လီၤတဝီတဖျၢၣ်န့ၣ် ဒီးတဝီတဖျၢၣ်န့ၣ်တၢ်အပူၤန့ၣ် ပှၤဟံၣ်ခိၣ်ဒုးအိၣ်ဝဲက့နၤ ဖျၢၣ် 10 ဘျဲၣ်ထီၣ်ဘးလၢ 20 န့ၣ် ဒီးတဝီပူၤန့ၣ်အိၣ်ဒီးမိၤဆိဒီဖိပၢ်ခံဂၤက့ ပၢ် မိၤဆိဒီဖိပၢ်ခံန့ၣ်ခံဂၤဒုး နတဝီဒီတဖျၢၣ်ပူၤဒုး မ့ၢ်စံးလၢကစၢ်စံးဒ်ပှၤနဝါလ့ ပှၤလူၢ်စိခိၣ်ဒီး တဝီပူၤန့ၣ် ပှၤဘၣ်ပျံၤကိးဂၤဒဲးလီၤ. တဲတၢ်န့ၣ်ပှၤဘၣ်မၤတၢ်, တဲသူန့ၣ်ပှၤဘၣ်သူ, တဲဝါန့ၣ်ပှၤဘၣ်ဝါလီၤ. ပှၤဆၢသံအီၤဒီဟံၣ်, ပှၤဆၢသံအီၤဒီဃီသံဘၣ်. ပှၤသးပှၢ်တၢ်ကတိၤဒိတဖျၢၣ်တဲဒၣ်ကပၢၤတီၢ်ကပၢၤခိၣ်ထၢ, ပှၤကညီတမုာ်ဘၣ် ပှၤကညီကၢၢ် မ့ၢ်နမၤကွၢ်ထံ နဒိဒီးကွၢ်ထံချီလၢကပၢၤလၢခံတီတီတဖျၢၣ်န့ၣ် ကခုၣ်လီၤအဂီၢ်ဒုး နကဘၣ်ခိးတတီၤဖိညါ အဒိန့ၣ်ဒ်န့ၣ်လၢပှၤကညီနာ်က့ အဒူလၢခိၣ်အံၤန့ၣ်မ့ၢ်တပှၢ်တၢၢ် ယထံၣ်ဘၣ်လၢယမဲာ်ချံန့ၣ် မ့ၢ်ပှၤကညီလၢပှၤဂ့ၤပှၤဝါလၢပှၤမၤယိၣ်အတီန့ၣ် အက့ၤမၤဆိဆိကလဲာ်န့ၣ် မ့ၢ်လၢအတဂ့ၤအတဝါမၤတၢ်အၢတၢ်သီ ပှၤဒီဟံၣ်ပှၤဒီဃီ ပှၤဆိၣ်အီၤပှၤထုအီၤပှၤဆၢသံအီၤဆၢပှၢ်န့ၣ် အအိၣ်မူမၤဘှၢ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 န့ၣ် တယၢ်တဘၣ်လၢယဘၣ်တၢ်ဒူလၢခိၣ်အံၤန့ၣ် ဒ်သိးမးလၢယဖံတဲဝဲအသိးလီၤ. တၢ်လဲၤခိးအါပှၤကညီန့ၣ်ကန့ၣ်လီၤ. တဘျီန့ၣ် တဲတသ့လၢၤဘၣ်. ပှၤဒီဖိပၢ်ခံန့ၣ်ခံဂၤတၢ်မိၤဆိဝဲ လၢဖိခွါ ပလဲၤအီၣ်ခူအီၣ်ပှၢ်တဘျီယၤ အိၣ်လၢဒူပူၤသဝီပူၤကဲ ပၢ်ထံၣ်ဆိထံၣ်လွဲနီတစိၤဘၣ်, မၤတသ့အီၣ်တသ့ မၤတထီၣ်တထီၣ်ဘၣ်, လိၤဃၢယီၢ်ဃၢလိၤတမုာ်တယုၢ်ဘၣ်. ပှၤဒီဖိပၢ်ခံန့ၣ်ခံဂၤဒုး ပှၤပှၤပံပှၤကျၢၤ ဃဲၣ်န့ၣ် ပှၤလဲၤဖးအခိၣ်သးဃံန့ၣ် အဆူၣ်တဘိမးတလီၤဖျဲးဘၣ်. တမီၤမီၤန့ၣ်ညါက့ ပှၤပှၤပံပှၤကျၢၤဒုး နပံကျၢၤဝဲသ့ကလီၤထဲန့ၣ်လီၤ. တဘျီန့ၣ် ကိးဝဲထီၣ်လိာ်သးဒီဖိပၢ်ခံန့ၣ်ခံဂၤန့ၣ် ကတီၤထီၣ်ကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ပှၤဒီဖိပၢ်ခံန့ၣ်ခံဂၤန့ၣ် ဟဲဃီၤထိဝဲအခိၣ်လိၤဝဲလၢ ဖးဂံၢ်သူအတၢ်ဟဲကျဲတကပၤန့ၣ် တဘျီန့ၣ် အသံသ့ၣ်န့ၣ်တၢ်ဟဲ မ့ၢ်တဲလၢအဖုၣ်န့ၣ် တၢ်ဟဲတိဝဲလၢပှၢ်ဖးဒိၣ်ဖဲတဘ့ၣ်န့ၣ် တၢ်ခိၣ်လိၤလီၤဝဲသးန့ၣ် ပှၢ်တဘ့ၣ်န့ၣ်ဒုး ပှၢ်ဖးဒိၣ်ပှၢ်ဖးထီဒီးမုၢ်ဘၣ်လီၤကဒၢဒၢ ကဒၢဒၢန့ၣ်လၢဖိခွါဧၢ ထီၣ်တ့ၢ်ဒီးဒဲဖိကၠီၤလၢ သ့ၣ်ခံတဖျၢၣ် ပၢ်ကဟးကွၢ်တၢ်တဘျီဖိ အဖိခွါတခီန့ၣ် ထီၣ်တ့ၢ်ဝဲဒဲဖိကၠီၤဖဲန့ၣ်တဖျၢၣ်န့ၣ် လူၢ်ဝဲဖဲန့ၣ် နွံဘိန့ၣ် ဝံၤန့ၣ်တၢ်ဘံဝဲလၢကျၢၤကျၢၤမးမးတထံၣ်န့ၣ် တဲတသ့လၢၤဘၣ်. နကနၣ်န့ၣ်တၢ်ပာ်ဒၢးပာ်ဝဲထံဖိနိဖိမ့ၢ်လၢပၢ်န့ၣ် ဟးဖဲတၢ်ကပိာ်တၢ်ကပၤန့ၣ် ဃုအီၣ်ဃုအီထိၣ်ဂ့ၤဆီမံၤဘၣ်န့ၣ် ဒီဖိပၢ်ဖဲန့ၣ်ခံဂၤဒီး နတဲလၢအအၢအသီနာ်က့ အဲၣ်လိာ်သးက့ၤမး ပှၤခံဂၤန့ၣ် တၢ်ဒီဖိပၢ်နကဘၣ်အဲၣ်လိာ်သးဝဲသ့ မ့ၢ်တအဲၣ်လိာ်သး မတၤတဂၤကလဲၤဂုာ်အဲၣ်ယီၤလီၤ. ထံၣ်န့ၣ်တုၤလၢ မၤအီၣ်မၤအီအိၣ်ဘှံးအိၣ်သါဝံၤန့ၣ် ကဲဖိခွါ ထီၣ်လၢသ့ၣ်ခံဃီ အသုသ့ၣ်ဒီဖိပၢ်ခံန့ၣ်ခံဂၤနာ်က့ ထီၣ်လၢသ့ၣ်ခံဝၤခံမုၢ်ခံမုၢ်နၤ လၢလီၤသးဒီးစံမုၢ်စံကွီၤဒီးတၢ်ဒီတဒၢဘၣ် ပလၢ်ဒိလီၤဝဲန့ၣ် နၢ်လိာ်သးဘူၣ်မးနီၤ ထီၣ်လၢသ့ၣ်ခံန့ၣ်ခီ ကွၢ်တၢ်န့ၣ် တဘျီန့ၣ် တဲလိာ်သးနၤ ပၢ်ဖိခွါ အပၢ်ဒုးတၢ်တနံၤညါဒုး ပၢ်တူၢ်ဘၣ်တၢ်တမုာ်ဘၣ်နၤ ဖးခိၣ်သးဃံလဲၤမၤတူၢ်ယူၤ တူၢ်ယူၤန့ၣ် မ့ၢ်မနုၤမ့ၢ်လဲၣ်နၤ အဖိခွါနာ်က့ အတၢ်မ့ၢ်နၤတၢ်တဲအီၤ ပၢ်တနံၤညါတခီမ့ၢ်လၢ ယဟးလီၤဟံၣ်ပူၤန့ၣ် အယခိၣ်တူၢ်ယူၤမးကဒၢဒၢ ကဒၢဒၢ တၢ်လၢပျၢၤလၢညါလၢ မရုမထုကၠိဒီး စံၣ်လီၤတၢ်ကယီၢ်လီၤပှၢ်ပူၤဒီး ပၢ်ပသူၣ်ဖှံပသးဖှံ လၢယၤအံၤန့ၣ် ယခိၣ်တမူနၢ်တမူနီတဘျီဘၣ်. တၢ်အိၣ်လိာ်သးဒီးမဲာ်ခံသူနၢ်ခံဝ့ၢ်နီတဘျီ ထီၣ်ထီၣ်မးလၢတဘျီညါလၢဘၣ် ယခိၣ်သးဃံတူၢ်ယူၤမးထံၣ်ဒုး နဘၣ်ဒီးပကတိၤတၢ်တမံၤနၤ အလါဖိခွါ ဘၣ်ဆၢနီတမံၤဘၣ်ဘၣ်လဲၣ် ဘၣ်တိၤဒုးတိၤဒီး မ့ၢ်ဘၣ်ဒုးဒုး မ့ၢ်ဘၣ်ယၤယၤ မ့ၢ်ဘၣ်ထိထိလဲၣ် နၤယၤရၢ ပတမ့ၢ်ပပျံၤတၢ်ဒူလၢခိၣ်အံၤ တၢ်အိၣ်ဘီၣ်သိၣ်ပကနိဘီၣ်သိၣ် တၢ်အိၣ်တၢ်ကဝဲၤပကနိတၢ်ဝဲၤလဲၣ်ဝဲရၢ ပတမၤလၢာ်ဂီၤလိာ်ချံပှၤစၢ်ဘၣ်. ပတမၤလၢာ်ဂီၤဘျါမုၢ်ဘျါအ့ၣ်ဘၣ် ဘၣ်တီၢ်နၤရၤမး ပတၢ်မွၤလၢစုခိၣ်သးလၢဃဲၣ်လၢဒီလီၤဝဲရၢ မ့ၢ်နၤတၢ်တဲအီၤပၢ် မ့ၢ်မ့ၢ်နၤ တဘျီန့ၣ် တၢ်တဲဝဲတၢ်ရူးကဒီးလၢ မိၤဆိဖါဂံၢ်သူန့ၣ် အဝဲခီတၢ်ဟဲ တၢ်ကျဲလိၤဒီး အဝဲန့ၣ်ဟဲယီၢ်လၢပှၢ်တဘ့ၣ်န့ၣ်အပူၤန့ၣ် ဟဲဘူးထီၣ်ထီၣ် ဘူးထီၣ်ထီၣ် မုၢ်ခံတုၤလီၤ. ဒီးတုၤလၢ မုၢ်ခံတုၤတဘျီန့ၣ် အတၢ်န့ၣ်တၢ်မၠိမး တၢ်ကမၤအသးန့ၣ် ဟဲဝဲလၢအစုတိၤအခီၣ်တိၤလၢအဂ့ၢ်လၢအကျိၤလၢတၢ်ကွဲးအသးလၢကဘၣ်မၤဝဲအသးကန့ၣ်ကန့ၣ် ဖါဂံၢ်သူခီၣ်ပာ်လီၤလံန့ၣ် ထံၣ်န့ၣ်ဒီဖိပၢ်လၢသ့ၣ်ခံန့ၣ် နၢနၤ ဝ့ၢ်ပၢ် တၢ်နၢလၢဘီၣ်သိၣ်ကၠိ တၢ်နၢလၢဘီၣ်သိၣ်အကၠိ အပၢ်ဃီ သဲတဂ့ၤ သဲတဂ့ၤ နၢဝဲသ့ ခိးကွၢ်ထံ တဘျီန့ၣ် ဖါဂံၢ်သူဃီဒုး တၢ်အကစၢ်တၢ် မၠိဝဲန့ၣ် ကၠိကဘၣ်နၢတမၠိဝဲန့ၣ်သ့ တၢ်တမၠိန့ၣ် ကၠိနၢလၢထိၣ်ဖိလံၣ်ဖိအမၠိဒုး အအိၣ်နီတဘျီဝဲလဲၣ်နၤ တဘျီန့ၣ် ဖါဂံၢ်သူဟဲဘူးထီၣ်ထီၣ်ဘူးထီၣ်ထီၣ် ဟဲတုၤဝဲဖဲန့ၣ် ပှၤသ့ၣ်တခိၣ်န့ၣ် ခိၣ်ဃၢၤတဘျီဖိဝံၤန့ၣ် အဝဲကွၢ်တၢ်ယၤခီ ယၤခီဒီး ဘၣ်ဒီးကပလၢၢ်ဘၣ်တၢ်တစိၤစိၤအံၤနၤ, တနီၤကွၢ်ဒီးလၢသ့ၣ်ခံယံာ်ဘၣ်, တၢ်ဒွးဒုး တၢ်လၢဒုၣ်လၢဒါဒုး ဒ်သိးလၢဆၣ်ဖိကီၢ်ဖိလၢအဒူအကိာ်ဘီၣ်သိၣ်တၢ်ကဝဲၤထီၣ်တံၢ်ထီၣ်မံၤသ့ၣ်ဒုး ကထီၣ်မးလၢသ့ၣ်ခံဒုးတညီလံကီးဘၣ်လဲၣ်န့ၣ်, အကွၢ်ဖဲတၢ်ခိၣ်တၢ်ဃၢၤန့ၣ်, တဘ့ၣ်အဖိဒီး လၢသ့ၣ်ခံန့ၣ် တၢ်ကလုၢ်သီၣ်ထီၣ်, နဟဲမၤမနုၤဖဲလဲၣ်, ဟါ, နဟဲဃုနဆိဧါ, ဖးဂ့ၢ်သူဖးမၤဆၢဖုနၤ ဟဲကလၤကျီမံ, ကွၢ်လၢသ့ၣ်ခံထံၣ်လၢပှၤခံဂၤနၤ, တဘျီန့ၣ်ခီတၢ်ဖးဂ့ၢ်သူအီၤဒုးကွၢ်ဒီး ဘၣ်ဒီးပှၤကညီလီၤ မ့ၢ်ဒ်မိၢ်ဆိနၤ, အမၤတၢ်ပိာ်မၠိပိာ်ပၢ်ဒီးဒဲဖိသူဒဲဖိကၠီဒီးကျိဒီးဝးဒီးပှၤမိၢ်ဆိန့ၣ် တဘျီန့ၣ် အဝဲဟဲကီးဖျါဖျါဖျါဒီး, အဒီးဖု, ဖျီၣ်ဖိဒိၣ်, ပှၤသုမၤလၢသ့ၣ်ခံဝးတီၤယါလၢ, ဒီး သုရဲဖျီၣ်ကၢ်လီၤတၢ်အံၤ သုမၤလၢသ့ၣ်ခံဝးခံသုခီတၢ်ဟး, လၢန့ၣ်ခံအပှၤဒူပျံၤနၤ ပှၤဒူပှၤကိးဝဲ, နပှၤမၢဖိယၤဝဲန့ၣ်, တၢ်တီဧၢ, ယဟဲထီၣ်လၢသ့ၣ်ခံန့ၣ် တဘၣ်ဃူတဘၣ်ဃါတဘၣ်ဆၢဃူဆၢဃါနၤဘၣ်, နၤဒုးနကျိဖဲဒုး, နကဘၣ်ကုၢ်ဒီးပှၤတပဲနၤ ဖးဂံၢ်သူကွၢ်တၢ်, တၢ်တၢ်ဒိၣ်ဖုသ့ၣ်နၤယၤတရၢအံၤတမ့ၢ်လၢ ပှၤဘီၣ်ပှၤပှၢ်ဘၣ် ရဲၣ်နဲသိးလီၤသးကွၢ်လၢမဲာ်သးဒုး, နကပုာ်တဂၤဝဲၢ်တဂၤလီၤ. အဒ်ပကမၤကန့ၣ်တညီဘၣ်, ပကမၤကန့ၣ်တညီဘၣ်. ယဲဒၣ်န့ၣ် ယကဘၣ်လဲၤတၢ်က့ၤတၢ်ဒီး ယဟဲဘၣ်ဖဲတၢ်လီၢ်ဝဲအံၤလီၤ တမ့ၢ်လၢယဟဲဃုဒုၣ်ဃုဒါဘၣ်. လၢန့ၣ်ခီကွၢ်လီၤ နတဟဲဃုဒုၣ်ဃုဒါဒ်လဲၣ်. နကၠိအံၤတနၢလၢပှၤကူပှၤကညီဒီး နဆိကမိၣ်န့ၣ် နလံၣ်ညီခွဲးသးတၢ်န့ၣ်ဧါ. ကဲ, တမံၤဂ့ၤတမံၤဂ့ၤဒုး, တၢ်ကတိၤအါန့ၣ်လၢာ်ကလံၤလီၤ. တၢ်ထဲန့ၣ်ဖးပျဲၢ်ဂီၢ်လီၤကျိခွဲးလီၤစါကွၢ်မးနီၤ မ့ၢ်ကၠိဆူၣ်ထဲလဲၣ် ကမီၤဆူၣ်ထဲလဲၣ်. ဖးတံၢ်ဂၤန့ၣ် မိၤဆိဂၤန့ၣ် ဂီၢ်လီၤခွဲးလီၤကျိကျါ. ဖးဂံၢ်သူကွၢ်ဒီး တၢ်တဲအီၤဝဲဒိၣ်ဖု, နဂီၢ်လီၤသးဒီးကျိဒီးဝဲဒ်လဲၣ်. တထံၣ်န့ၣ် ဖးတံၢ်န့ၣ်သ့ၣ်ညါဝဲလံ. ပှၤဝဲဒုး တပှၢ်တၢၢ် တဘျီန့ၣ် ဖးတံၢ်ဂၤန့ၣ် လၢသ့ၣ်ဖးထီခံန့ၣ် တခွဲးလၢညါ ကၠီ လၢဟီၣ်ကကိး တၢ်ခွဲးလီၤဝံၤထံၣ်န့ၣ် ဖးပျဲၢ်ထးအုးဒီးဒီဝၣ်ဃီဆဲးပ့ၤပာ်အုးဒီးဖးဂံၢ်သူန့ၣ် ပၢဖးဂံၢ်သူဃီမ့ၢ်ကျိမ့ၢ်ဝးမ့ၢ်ထၢၣ်မ့ၢ်မီၤပၢကၠီတချုးလၢၤဒီး အဖးတံၢ်ဂၤန့ၣ် ဖျဲၣ်တံၢ်နၤ ပှၤမ့ၢ်ကဲဝဲကသံၣ်ပ့ၤယၤတသ့ၣ်ညါဘၣ်. ဖးတံၢ်ဂၤန့ၣ် ဆဲးဂီၤဖးဂံၢ်သူလၢဒီန့ၣ် ပှၤဖးဂံၢ်သူစီၣ်လၢစံာ်ဝဲ တဒၣ်ဝဲလၢအထွဲ ပှၤမၤလၢထွဲဝဲမၤလၢအစံာ် ပှၤဆဲးလၢလီၢ်ခံ ပှၤဃၣ်လီၢ်ခံ ပာ်ဒီးလၢမဲာ်ညါဘၣ်နီၤ. ဖးဂံၢ်သူကတၢၢ်နၤ တၢ်တၢ်ဒိၣ်ဖုမ့ၢ်နမၤထံချီဆၢတၢ်ဒ်ဃီဧါ. ပှၤကညီယၤအံၤပှၤကညီ လၢန့ၣ်ဂၤခီဒုး အ့ဟ့ၣ်နတၢ်တီထွံၣ်တရံးဆၣ် အ့ထွံၣ်တရံးဆၣ်ဝဲလဲၣ် အတၢ်တီဟဲ ဖိသ့ၣ်လံၤသ့ၣ်ဝံသးစူၤနီၤ နတဲတဲတၢ်လၢပျၢၤအဝဲပၢၢ်ထီၣ်ကဒီးလံနၤ. နၢ်ပူၤနၢ်တ့မၤတဘၣ်ဘၣ် လၢညါဒီးယဖိယလံၤဟဲတဲဖုသ့ၣ်နီၤယၤအိၣ်ကဒီးတနီၤလံ. အဝဲဝံသးစူၤလီၤဖိသ့ၣ်လံၤသ့ၣ် ပှၤတဲတၢ်ကတိၤအဖျၢၣ်အါဝဲဟဲထီၣ်ဖျဲးနၤဧၢ. လၢညါနၢ်ပူၤကွံာ်တဘျီလံ ယဖိယလံၤယပုၢ်ယဝဲၢ်တဂၤ ဟဲတဲယၤတဲပှၤကနၣ်ယတၢ်တဲဒၣ်အိၣ် ဒီးကၠီသးဖိတကးဖိ ဒီးနီၢ်သရူးသရၣ်ဒီးမိၢ်ဒီးပၢ်ဒီးသီဘူၣ်သီခါ ဒီးတဲဒၣ်ဒီးမၤကွၢ်လၢအဂ့ၤကတၢၢ်ထံၣ် ဒီးဟဲတဲယၤဒီးယကနၣ်ဒၣ်မ့ၢ်က့ၤနၤ တပှၢ်တၢၢ်နၤ. အဒၣ်ဝဲယတဲဒၣ်တကတီၢ်ဒီး ပၢၢ်ထီၣ်မးဒီးတဂ့ၤတဝါဘၣ်ဒီး နီၢ်တၢ်ကတိၤလီၤရၢၢ်လီၤစၢၤဒီးဝံသးစူၤလီၤ. မူခိၣ်တပူၤဒီးတၢ်အၢၣ် ပှၤကညီတပူၤဒီးတၢ်ကမၣ်ဘၣ်, ယဲအံၤတပူၤဒီးတၢ်ကမၣ်ဘၣ် ဖိသ့ၣ်လံၤသ့ၣ်. ယတဲဒၣ်န့ၣ် အလီၤဖျဲၣ်လီၤဟိအတလၢကၠီပှၤအိၣ် မၤမၤလီၤဒီးဝံသးစူၤ မ့ၢ်တလၢမီၤဃဲၤဒီး ဝံသးစူၤလၢသးဒီဖျၢၣ်လီၤဝဲ ဖျဲးက့ၤတသ့ၣ်ညါလၢၤဘၣ်. မ့ၢ်ဖျဲးက့ၤလီၤဘၣ်တဲကဒါလၢအခီၣ်ထံးတဘျီလီၤဒုး အပှၤတၢ်မၤတသ့လၢၤက့ၤဘၣ်နီၤ. ဘၣ်တဲဆဲးလိၤလိၤဃုာ်အီၤလီၤ. နဝံသးစူၤလၢသးဒီဖျၢၣ်လီၤ ဝံသးစူၤ ဝဲတဘျီန့ၣ် နကနၣ်ခံခီတထံၣ်န့ၣ် ပၢ် ခံခူၣ်ဒီးခံခူၣ်တပျ့ၤတပျ့ၤန့ၣ် ဆဲးဖးဂံၢ်သူချုးတထံၣ် တပျ့ၤတပျ့ၤ ဆဲးဖးဂံၢ်သူချုးတထံၣ်နီၤ. ပၢ်ဖးဂံၢ်သူန့ၣ် ပှၤဒ့ဆဲးဘၣ်ဒ့ကိၣ်လူထီၣ်ဒ့ဆူၣ်ထီၣ် ပှၤဒ့ဆဲးဘၣ်ဒ့ကိၣ်လူထီၣ်ဒ့ဆူၣ်ထီၣ် ဒ့ဘၣ်ဒ့ဆူၣ်ထီၣ် ဒ့ဘၣ်ဒ့ဆူၣ်ထီၣ်တပျ့ၤ တပျ့ၤတပျ့ၤန့ၣ် ပၢ်အလံာ်ဘၢၣ်ကတၢၢ်လံ အလၢကတၢၢ်တထံၣ်န့ၣ် ဖးဂံၢ်သူကိၣ်လူထီၣ်ကိးဖးထီၣ်ဧါ တၢ်ဘျဲလီၤသးတထံၣ်န့ၣ် ကဲထီၣ်ဝဲလၢဘီၣ်သိၣ်ဖးသူခ့ဖးသူဖးကြဲးကြၢ်ဖးစူမဲာ်တဒုန့ၣ် အဝံၤဝါခံခူၣ်လံ. ခံခီဒီးခံခူ ခံခူဒီးခံခူ ပှၤတပျ့ၤ တပျ့ၤတပျ့ၤန့ၣ် ဖိခွါတခီလၢသ့ၣ်ခံန့ၣ် ဝဲပၢ်န့ၣ် အစံးပျဲနၤ စံးမ့ၢ်တပျ့ၤဘၣ် ကကဝးလီၤခံခီဒီးနၤတဂၤက့ၤ. အပၢ်ဃီတၢ်ပှၤနးလီၤသးဘိလၢဖိခွါ မၤစိတဂ့ၤ မၤစိတဂ့ၤ ကွၢ်ကီဒီးကွၢ်ကီဒီးလ့ပၢ်ကတပျ့ၤတထံၣ် လၢန့ၣ်ခီတၢ်တခီခီ လၢနးလီၤသးဘူၣ် မ့ၢ်လၢဖးဂံၢ်သူဃီတၢ်လဲၤခီဖျိအါဖုတစဲးဖိဒီး နဘၣ်ဆၣ်နာ်က့လၢတၢ်တထၢၣ်သးဖီခိၣ်သဒံလီၤတိၢ် အဝဲဒၣ်စုဒၣ်ခီၣ်န့ၣ် ပှီၤပှီၤကွၢ်ကွၢ်တၢ်အါထံၣ်အါမီအါထံၣ်အါမီပှီၤပှၤညီတနုာ်ဒီး နကစၢ်ကနၣ်လီၤသး ဟ့ၣ်နၤကိာ်ဘိဒီးအံၤတသ့ အတထံၣ်န့ၣ်လၢ ခံခူလီၤသးဖဲန့ၣ်တဘံယၢ်ဖိဒီးလၢဖါတံၢ်တဂၤန့ၣ် ဃးလၢအချၢဒီး တၢ်ဖးဂံၢ်သူဃီတၢ်ပှၤဖျဲးက့ၤနၤ တၢ်ပၢ်ခံဖးသူဒီး ကဲလီၤမးဖါတံၢ်ဂၤန့ၣ်ကိာ်ဘိတၢ်အိၣ်န့ၣ် ဒၣ်မဲာ်ဖးထီန့ၣ် တၢ်ပှၤမဲာ်အံၤပျံၤသိဝဲဒ်န့ၣ် ကဲလီၤကီးဝဲကိာ်ဘိန့ၣ်ပၢ် အခိၣ်တီန့ၣ်တနုာ်ဘၣ်န့ၣ် ဖါတံၢ်ဂၤန့ၣ်ဂဲၤပျုၢ်န့ၣ် ဒ့ဒ့ဂဲၤပျုၢ်ပှၤအံၤဒ့ဃံထီၣ် ဒ့ဂဲၤပျုၢ်ပှၤအံၤဒ့ဃံထီၣ်တပျ့ၤ တပျ့ၤဒီး အဖိခွါတခီဝဲပၢ် နတၢ်န့ၣ်ပ့ၤဒံးဧါန့ၣ် အဖိခွါတခီကွၢ်လီၤပှၤနၤ တၢ်လၢန့ၣ်တခီအပၢ်န့ၣ်ဆဲးပှၤဆူၣ်ဆူၣ်ယဲၢ်နၤဒီးဒီးန့ၣ် နမ့ၢ်ဆဲးနုာ်တနုာ်ဒုးကွၢ်ဝဲတဖျါဘၣ် ကွၢ်ဒၣ်တၢ်စုဒ့ဟူးထီၣ်ထုးနၤလၢန့ၣ်ခီအပၢ်ဃီဒုး ဆဲးဆူၣ်ဆူၣ်န့ၣ်တဖျိဘၣ် ဖးဂံၢ်သူန့ၣ် အံၤဒ့အံၤဒ့ဃံထီၣ် ဒ့အံၤဒ့ဃံထီၣ် တၢ်ကလံၤကျိၤတုၤလၢပှၤပံာ်နတၢ်ယဲၢ်ဘျီဒုး နကသံၣ်ကပံကသံၣ်ကျၢၤ နကသံၣ်ပ့ၤကသံၣ်ချ့ မနုၤလဲၣ်မနုၤလီၤသ့ၣ်ညါဘၣ် တုၤလၢပှၤဆွံတ့ၢ်နခံ ပှၤပဲာ်နၤယဲၢ်ဘျီ နတမ့ၢ်ထိၣ်ဒံးအမံၤဒီး နယူၤထံနတကသါလၢနခံဘၣ်ဒုး မၤသးယါလီၤ နထံၣ်န့ၣ် ဖးပျဲၢ်နၢ်ပူၤသွံၣ်လီၤလံ အကလံၤကျိၤသီၣ်တဲာ်န့ၣ်လီၤန့ၣ် ပှၤဖးဂံၢ်သူအံၤလၢဃံဃံလီၤ တပျၢ်ဝဲနီတစဲးဘၣ် တဘျီန့ၣ်ဒီး နကနၣ်လၢအဖိခွါန့ၣ် တၢ်အသးမိၢ်မှံနီၤက့ အပၢ်တတဲဆၢလၢၤဘၣ်န့ၣ် လၢသ့ၣ်ခံန့ၣ် ဖးပျဲၢ်တခွဲလၢညါ ကၠိ လၢဟဲဃီၤစံၣ်န့ၣ် ဖးဂံၢ်သူယီၢ်ယါမးလၢအခီၣ်ဒ့န့ၣ် ဖူ ဖျီဖဲလီၢ်ခံဖဲန့ၣ် ခံကုသၢကုန့ၣ် တထံၣ်န့ၣ်ခီဖးဂံၢ်သူကွၢ်အ့ၣ်ဟ့ၣ်နကမၤခံဂၤနၤ တထံၣ်န့ၣ် ဖးဂံၢ်သူယူတပျုာ်ပ့ၢ်တၢ်မိၢ်ပှၢ်ဒိၣ်ကဒီးက့ ယူတပျုာ်ယူတပျုာ်ဒၣ်ဒ် မၤဒ်လီၤ လၢနဂၤတၢ်တုၤလၢအဝဲမၤသးတၢ်မံၤကဲမလီၤလီၤကၢ်ယံၤလီၤ ပှၤအဲၣ်ကိာ်ဘိတုၤလၢဖျီတထံၣ်န့ၣ် ပှၤယၤအိၣ်ထံၣ်န့ၣ် ဖးဂံၢ်သူယူတထံၣ်န့ၣ် ဝ့ၢ်ဘ့ၣ်ပိာ်ဖဲန့ၣ်တကၢၢ် နသွံၣ်န့ၣ်ဂီၤခးကပြုၢ်ပာ် ပှၤကညီကၢ်တၢ်သွံၣ်အါသွံၣ်ဂီၤန့ၣ် အယဲယစုဒ့ဘၣ်ကူးမုၢ်ကတစဲးဖိန့ၣ် ဝံသးစူၤနီၤဖိသ့ၣ်လံၤသ့ၣ် ဘၣ်ကူးဝဲဘၣ်ကူးတစဲးဖိလီၤန့ၣ် အဘၣ်ကူးန့ၣ် တမ့ၢ်ဘၣ်ကူးလၢဃဲးလၢဒီမးနီၤ တၢ်ဘၣ်ကူးတၢ်သ့လၢနီၢ်တၢၤန့ၣ် ယသးလၢာ်တၢ်ကိၣ်လဲၣ် မ့ၢ်နၤယမံမီၢ်တၢ်တမုာ်ဘၣ် နာ်က့မၤဒီးယၤတညီဘၣ် ဘၣ်ကူးလီၤကဲဒုး အသရၣ်အိၣ်လီၤဝဲန့ၣ် ဟဲယဘိၣ်မးဃံတံၢ် အီၣ်ဒီးတဂ့ၤ အီၣ်ဒီးဒ်သွံၣ်ဂီၤကပြုၢ်ပာ်ယံၤလီၤဝဲန့ၣ် နပှၤကညီန့ၣ်သွံၣ်အါ ပၢ်ဖါတံၢ်မိၤဆိဂၤန့ၣ် သွံၣ်ဂီၤခးကပြုၢ်ပာ်န့ၣ် တၢ်တီတီဖဲကိာ်ယဘိတၢ်ကျိခီၣ်ထံးလီၤဒုး ဖးဂံၢ်သူခီဒုး တၢ်တထံၣ်န့ၣ်တၢ် အမ့ၢ်အမဲလိအမ့ၢ်အကိာ်ပူၤအဖဲလဲၣ်ဖဲလဲၣ်သ့ၣ်ညါဘၣ်နၤ ဖါတံၢ်ဂၤနၤသွံၣ်ပရိထံၣ်န့ၣ် အီၣ်တထံၣ်န့ၣ် ဖးဂံၢ်သူတၢ်ဆါယါခိၣ်န့ၣ် ပှ့ၤလဲၤတၢ်ဆါယါခိၣ်န့ၣ် ပှၤဖိခွါဝါဂီၤ ပှၤကနိဒီးဖးဂံၢ်သူန့ၣ် နမ့ၢ်လၢပၢ်သီၣ်လၢၤဘၣ် အီၣ်ဖးဂံၢ်သူန့ၣ် ခိၣ်တူယူၤမးဖဲတထံၣ်န့ၣ် အပှၤကနိအန့ၢ်လံဧါ, လၢန့ၣ်တထံၣ်န့ၣ် ပၢ်ဆဲးလီၤမးသးပိာ်ထီၣ်တဒီန့ၣ် ကၠူကၠူကၠူ ပှၤတၢ်နုာ်တနုာ်ဘၣ်ဘၣ်ဆၣ်နာ်က့န့ၣ် တၢ်တဲဝဲတၢ်လဲၤမးသွဲသွဲသွဲန့ၣ် ပှၤမၤလၢကနုာ်ကၢ် ဖးဂံၢ်သူခိၣ်တူယူၤတဘျီဖိဒီး နီၣ်လီၤဘၣ်သး ဟ့ ပှၤဆဲးယၤလၢဒီနၤ ပှၤတခွဲထီၣ်တၢ်စုခံခီခီၣ်ခံခီ ဘျဲထီၣ်ထံၣ်န့ၣ် အါအံၤဂီၤဝဲအဖိခွါတဂၤကိးယူၤဘိ ကၠူ ကဲဘူးဆီန့ၣ် ဝံၣ်ယူၤထီၣ်ဒီးယူၤထုးယူၤထုးယူၤထုးမၤကၢ်လီၤသ့ၣ်ညါဘၣ် ဖးပျဲၢ်ကဲဖဲထံၣ်န့ၣ် ပှၤဒီဖိပၢ်ဖဲန့ၣ်ခံဂၤန့ၣ် ကိးဘိတူ မၤဖဲန့ၣ်ခံဂၤန့ၣ် အပှၤသွံၣ်ပရိဘၣ်ဝဲဖးဂံၢ်သူကိးဘိန့ၣ် ဝံၣ်ဖးဂံၢ်သူခိၣ်တူယူၤဘၣ် ခိၣ်တူယူၤလီၤမၢ်လံဧါ, တထံၣ်န့ၣ်လီၤထီၣ်က့ၤသးလၢပှၤကညီန့ၣ် နဖးပျဲၢ်စံၣ်တိၤရ့န့ၣ်ထံၣ်န့ၣ် စံၣ်တိၤရ့ထံၣ်န့ၣ် ဝ့ၢ်ဖးပျဲၢ်ဟးဃုဃုန့ၣ် လၢန့ၣ်ထံကျိနၤ ဝ့ၢ်ဝါလၢထံကျိဘိန့ၣ် ကၠီလီၤသးဖဲန့ၣ်ဘျီ အီဝဲထံန့ၣ် အိၣ်အီဘှီထီၣ်သ့ဃၢက့ၤအသး မၤတသ့လၢၤဘၣ် တထံၣ်န့ၣ်, တုၤလၢဖါပျဲၢ်နီၤလီၤဘၣ်သးတထံၣ်န့ၣ် လၢာ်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 ဝဲ, မၤက့ၤဒ်လဲၣ်. တၢ်လၢပာ်သွံၣ်တုၤလၢနုာ်လီၤဘၣ်လၢယသးပူၤဒုး, နသးဒုးခုၣ်လီၤမးချံစှၢကလာ်, အဝဲတဘျီန့ၣ် ဖးဂံၢ်သူန့ၣ် အဝဲကၠီၤထံလီၤသးတကဲးတကဲးန့ၣ် အဝဲမၤမၤအၢ နီၣ်ဘၣ်က့ၤလၢသရၣ်တၢ်ကတိၤနၤဧၢ, အမ့ၢ်မၤကမၣ်တၢ်ဒုးတၢ်ထုဒုး, မိၤဆိဖးအီၤလၢကစ့အီၤန့ၣ် အိၣ်တဘျီန့ၣ် ပှၤဖးပျဲၢ်ကၠီၤလီၤသးအံၤနီၤ, ဟ့ ကလါကျီမံဧၢ တၢ်မံအိၣ်အံၤလိၤညါယၤနၤ, တဘျီန့ၣ်လၢတၢ်သူၣ်ကနီၤသးကနီၤဖိတၢ်ဝဲတၢ်လၢတၢ်သွံၣ်တၢ်ကၠီၤယါ, တုၤလၢအဝဲမၤတၢ်ကဲဘျီဒုး, နဘှီထီၣ်ကွၢ်နဘှီကဲ, နဘှီန့ၣ်နဟၢဖၢပူၤတၢ်အိၣ်နီတမံၤလၢၤဘၣ်ဆၣ်နာ်က့ တဟဲက့ၤထီၣ်လၢၤဘၣ်နၤ, တၢ်လၢတၢ်သွံၣ်တၢ်ကၠီၤရၢနၤဝဲနုာ်လၢနသွံၣ်ကျါထံကျါဧါ, တမ့ၢ်ဝဲလီၤနဟၢဖၢပူၤလီၤ နဟဲက့ၤလီၤက့ၤလၢနခံဘၣ်တမ့ၢ်ဧါ, တၢ်ပာ်ဒၣ်ကဒုကယီၢ်ဒၣ်ကစူးကစၢ်လီၤဒုး, နဖးဂံၢ်သူဃာ်ဝဲသ့ဃၢၤသးတပျီလၢၤဘၣ်. ဘၣ်လၢကိးပူၤန့ၣ် မ့ၢ်ဘၣ်လၢအစုအခီၣ်ချၢဃံဒုးသ့ဃၢၤသးကသ့မးနီၤ, တၢ်ဝးလီၤလၢကိာ်ယူၢ်ဘိပူၤ လီၤလၢသွံၣ်ကျါထံကျါန့ၣ်သ့ဃၢၤသ့လဲၣ်န့ၣ်, တၢ်ကမၣ်န့ၣ်အဖဲန့ၣ်လံ. ပှၤဖးဂံၢ်သူန့ၣ် တၢ်တဲဝဲလၢ မၤကမၣ်တၢ်သိၣ်တၢ်သီဘၣ်ဆၣ်နာ်က့ အဝဲပၢလီၤသးန့ၣ်ဒံး, တထံၣ်န့ၣ် ပှၤဖးပျဲၢ်ဃုက့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် တထံၣ်န့ၣ် ပှၤဒီဖိပၢ်ခံန့ၣ် ခံဂၤတခူၣ်လီၤဘါဘၢမၤဃူဘၣ်ဘၣ်, အကၠိတ့ၢ်ဝဲဒၣ်လီၤ တထံၣ်န့ၣ် ဖးဂံၢ်သူန့ၣ်ဟဲက့ၤ, ဖးဂံၢ်သူန့ၣ်ဟဲက့ၤ, ဟဲက့ၤဟဲက့ၤမ့ၢ်တဲလၢအဖုၣ်န့ၣ်, အနၤတပျ့ၤ, တပျ့ၤတပျ့ၤတပျ့ၤန့ၣ် အမ့ၢ်ပှဲၤနံၤကျဲပှဲၤသီကျဲလဲၣ်သ့ၣ်ညါဘၣ်နၤ ဖးဂံၢ်သူန့ၣ်ဟဲက့ၤတုၤဝဲလၢအဟံၣ်န့ၣ်, နတုၤလၢဟဲက့ၤတၢ်အုးလၢအဟံၣ်ဒ်န့ၣ်, ကစၢ်နာ်က့ဂၢၢ်လီၤသးဒီးတၢ်ကသွံကဖးတဘျီဃီက့ၤလီၤ. ဒ်သိးလၢအသရၣ်သုတသ့ၣ်ညါဝဲန့ၣ် ကစၢ်ဘၣ်သးမၤကစုဝဲဒီးဒွးလီၤသးဒုး, ထံသးကဘၣ်န့ၢ်ဝဲတဘျီလီၤ လၢခံဒုးနီတဘျီလၢၤဘၣ်န့ၣ်, တဘျီန့ၣ်တၢ်တဲဝဲပၢ်ဖးဂံၢ်သူန့ၣ် ဟဲက့ၤတုၤလၢဟံၣ်န့ၣ် အသရၣ်အါတသ့ၣ်ညါ, အဖိအမါတသ့ၣ်ညါဘၣ် ဒ်နီၢ်မၢသိးလီၤ. နဘၣ်ဆၣ်နာ်က့န့ၣ်, အကစၢ်တဘျီညါတၢ်အိၣ်သး, တၢ်လဲၤတၢ်မံၤဒီးလီၤဆီလံ. အိၣ်တဘျီတဘျီဒီးကစၢ်န့ၣ် ပှၤဘၣ်သးအီၣ်တၢ်သွံၣ်တၢ်ကၠီညါ, ဘၣ်သးအီၣ်တၢ်နၢဆံန့ၣ်, အသူၣ်ကိၢ်အူအသးကိၢ်အူတထံၣ်န့ၣ် အဖးပျဲၢ်န့ၣ် ကစၢ်တဘျီညါမၤဒီးသးတလီၤဆီဒီးပှၤဆိးက့လၢၤဘၣ်. အဖိအမါမ့ၢ်စံၣ်လီၤလဲၤတၢ်လၢအံၤလၢန့ၣ်, ဖးပျဲၢ်ဘိးဘၣ်ဒီးသးဒီးယၤဖးပျုၢ်တဘ့ၣ်န့ၣ် ကနီၣ်ညါ, အဝဲထံသးနၤဧၢ, ဘၣ်သးအီၣ်တၢ်သွံၣ်တၢ်ကၠီ ဘၣ်သးအီၣ်တၢ်နၢဆံတၢ်သွံၣ်တၢ်သ့န့ၣ် ပှၤသူၣ်ကိၢ်အူသးကိၢ်အူနၤ ကစၢ်န့ၣ်ထံသးနၤဝဲန့ၣ် ပှၤထံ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  လဲၤမးတနံၤမုၢ်, ထံထံထံလဲၤမးတနံၤမုၢ်, ပှၤတၢ်နံၤအါသီအါနွံအါလါအါတဘျီန့ၣ်, နဒ်သိးလၢ မိၤဆိဖးဒိၣ်ဖးလၢာ်န့ၣ်, ဒီးဖဲလဲၣ်နပျဲၢ်ဖးဂံၢ်သူဂၤဖျီလီၤမၤဒၣ်ဟုယၤပံဒီး, ဘၣ်တနံၤန့ၣ်, မိၤဆိဖးဒိၣ်ဖးလၢာ်န့ၣ် အဝဲဟဲလၢ ဖးဂံၢ်သူဒီးနၤဟဲကိး အိၣ်ဖုဒ့, အိၣ်ဖုဒ့, မတၤတဂၤဟဲကိးယၤတဂၤလဲၣ်. တဘျီန့ၣ် ဖးဂံၢ်သူ ဖးအီၤလၢာ်န့ၣ်, အဝဲလဲၤထီၣ်လၢဖးဂံၢ်သူန့ၣ်, အဖးဂံၢ်သူအဒုးအိၣ်ဃိဒိ, သရၣ်ဟဲဒုးပှၤပျံၤဝဲယဲၢ်, နတၢ်တဲအီၤဒီးတမ့ၢ်ဘၣ်နၤဂံၢ်သူ, နတဘျီညါဒီးယတထံၣ်လၢနလဲၤအိၣ်ကိးယၤလၢလဲၣ်, နပိာ်ဘၣ်တဲအီၤနကဟးလၢခူပူၤပှၢ်ပူၤဒီးနတၢ်အံၤ, တၢ်တၢ်ဘၣ်နၤတမုာ်နယုၢ်ဘၣ်ကၠိကၠိဟါ သရၣ်ဖးဒိၣ်, တၢ်ကၢၣ်တၢ်ကျူယသရၣ်မၤ ဟးအီၣ်ခူအီၣ်ပှၢ်မၤမၤဒံး, အအီၣ်တကဲတကီလၢၤက့ၤ ဘၣ်သးအိၣ်ဘှံးအိၣ်သါ ဘၣ်သးရံၣ်ထါယဲၢ်တကဲကဲက့ၤ, အိၣ်ဘှံးအိၣ်သါကဲမး ဖံးတၢ်မၤတၢ်လၢဟံၣ်လၢဃီ, အဃိဒီး ယၤဒီးယတချုးချုးက့ၤဘၣ်, ယအိၣ်ဟံၣ်အိၣ်ဃီ နကွၢ်ဃီယအိၣ်ဟံၣ်အိၣ်ဃီလီၤ, ယတၢ်ဖံးတၢ်မၤအိၣ်က့ၤ အဃိန့ၣ်ဒီး တလဲၤတတုၤက့ၤတတုၤကဲဆီလၢၤဘၣ်. အသရၣ်ဖးအီၤလၢာ်ကနၣ်ဝဲ မ့ၢ်ကဒီးက့ၤ နတၢ်တၢ်အၢဒီးကဲတမံၤဂ့ၤတမံၤဂ့ၤဒီး ယဆိကမိၣ်သးကလဲၤကွဲကွၢ်နၤလၢပှၢ်ပူၤထံး အဝဲပုၢ်ဒ့, ခဲမုၢ်ဂီၤနလဲၤမုာ်ဧါ. ဖးဂံၢ်သူကွၢ်တၢ်ဘျါဘျါ, သရၣ်ဖးဒိၣ်, ဝံသးစူၤလီၤနၤ ပၢ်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  အံၤဒ်လဲၤဒ်တကဲထီၣ်ဘၣ်. နမၤသး ပၢ်ယဟးတမုာ်တၢ်တကတီၢ်ညါ, ယဘၣ်သးအိၣ်ဘှံးအိၣ်သါမံလၢဘျဲမံအီၣ်လၢဘျဲအီၣ်အိၣ်ပှၤလၢဟံၣ်လၢဃီထံး, မၤစၢၤတၢ်လၢဟံၣ်ပူၤဃီပူၤ, ယဖိယမါအီၤဒီးဘၣ်လဲၤဖံးလဲၤမၤဟဲက့ၤ ဘၣ်အီၣ်ဘၣ်အီ ဒီးယကလဲၤကွၢ်ကၠီတၢ်လၢခုပူၤသံၣ်ပူၤလ့လၢန့ၣ်တဘျီဖိတၢ်တဲအီၤပၢ်သရၣ်ဖးဒိၣ်, နဲဒၣ်နတဘၣ်ဖဲးအီၣ်ခုဖဲးအီၣ်သံးဒီးနလီၤဝဲလၢဘၣ်စၢၤနၤတဂၤန့ၣ်မး, ဘၣ်ဆၣ်နာ်က့ဒီးနမ့ၢ်အီၣ်ဘၣ်အီဘၣ်ဒီးသးပ့ၤနီၣ်ယၤတဂ့ၤအီၤ. ဖဲယတချံတဒါဘၣ်အဖီခိၣ်န့ၣ် အမိၤဆိဖးဒိၣ်ဖးလဲၣ်ဒီးကနၣ်ဝဲ မ့ၢ်ကဒီးက့ၤ နတၢ်လၢဖးဂံၢ်သူဝဲဒီး တခီမ့ၢ်လၢ အိၣ်ဒီးဖိဒီးမါန့ၣ် ဘၣ်ဖံးတၢ်မၤတၢ်ဒီး ဒီးတၢ်တီဒီးပုၢ်ဒ့ တမံၤဂ့ၤတမံၤဂ့ၤဒီး အိၣ်လီၤဟဲကၢ်စၢ်ကွၢ်လီၤ. နမ့ၢ်တချံတဒါဘၣ်သ့ၣ်ဒီး တၢ်ဂ့ၢ်ကီတအိၣ်ဘၣ်. ယမ့ၢ်ဘၣ်ဟးတဂၤသ့ၣ် ယဟးသ့လီၤ. တဘျီတၢ်တဲဝဲပၢ် မ့မ့ၢ်လၢဖးဂံၢ်သူန့ၣ် အဝဲအိၣ်ကစီၤအိၣ်ထဲသးလၢဟံၣ်လၢဃီန့ၣ် တဘျီန့ၣ် ပှၤမ့ၢ်လၢမိၤဆိဖးဒိၣ်ဖးအီၤလၢာ်န့ၣ် နဖးပျဲၢ်က့ၤတၢ်အုးလၢအဒၢး က့ၤတုၤလၢအဒၢးထံၣ်န့ၣ် ကတီၤထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ပၢ်မိၤဆိဖးဒိၣ်ဖးအီၤလၢာ်န့ၣ် ဖးပျဲၢ်လဲၤဝဲလၢပှၢ်ပူၤန့ၣ် အဖးအီၤလၢာ်န့ၣ် အဝဲလဲၤ လဲၤလဲၤတၢ်တုၤလၢပှၢ်တဘ့ၣ် အဝဲလဲၤတုၤလၢပှၢ်တဘ့ၣ်န့ၣ် ကစၢ်န့ၣ်ဟးတဂၤ ညီနုၢ်အဝဲဟးဒီးဖးဂံၢ်သူတုၤလၢဖးဂံၢ်သူ လဲၤတၢ်တချုးတဒါဘၣ်လီၤဒုး အဝဲန့ၣ်လဲၤလၢပှၢ်ပူၤန့ၣ် အတဘျီန့ၣ် တၢ်တဲကဒီးလၢ မိၤဆိဖးဒိၣ်ဖးဂံၢ်သူခီန့ၣ် နဖိအမါန့ၣ် တၢ်လဲၤလၢအံၤလၢန့ၣ် လၢခုလၢသံၣ်လဲၤဖံးလဲၤမၤတၢ်ဟဲက့ၤန့ၣ် ဒီးပှၤဖုပှၢ် တၢ်န့ၣ်မ့ၢ်နမၤတပ့ၢ်တပီဘၣ်ယစိၤဧါ မုၢ်ဘၣ်လီၤမုၢ်ဘၣ်လီၤနၤ လါအုးထးန့ၣ် ယဖးပျုၢ်တဘ့ၣ်န့ၣ် ဘၣ်နီတမံၤဘၣ် အိၣ်ကဲလီၤ အဖိအမါဒ်တၢ်လီၤတိၢ်လီၤဆီဘၣ်အီၤက့ၤနၤ ဘၣ်ဃးလၢဖးဂံၢ်သူန့ၣ် ဖဲလဲၣ်နၤ ကလၤကျီမံဖိတဂၤဒီး တဒ်သိးလၢညါလဲၣ် ဘၣ်ဆၣ်နာ်က့ဒီးအဖိအမါန့ၣ် တၢ်နၢ်ပၢၢ်အီၤ ကဲထီၣ်ပှၤကညီဒီး ကအိၣ်ဒီးကဆူၣ်ကချ့ကတကဲတကီဒီးလီၤဘှံးလီၤတီၤဒီးအဖိအမါတမၤကိၢ်မၤဂီၤနီတမံၤက့ၤဘၣ်ဒီး ဖးဂံၢ်သူန့ၣ် ထံၣ်သးန့ၢ်ယဲဒီး တဲဝဲအခီၣ်ထံးန့ၣ် ပှၤထံၣ်သးန့ၢ်ဒ်န့ၣ် မၤအီၣ်မၤအီတၢ်ဖဲန့ၣ်အဖိအမါတအိၣ်ဘၣ်ဆၢကတီၢ်န့ၣ် ဖီၣ်ဖီတၢ်ဒီးသူတၢ်ဒီးလၢ် ဒ်သိးလၢအမါန့ၣ်န့ၣ် တၢ်တသီသီခံသီသီသၢသီသီန့ၣ် ဖဲလဲၣ်နၤယဝၤတဂၤ ထိၣ်ဖိဆီဖိဒီဒူၣ်ဒီး မုၢ်ဆ့ၣ်ဆ့ၣ်ဒီးတၢ်ဒီးလၢ်, မုၢ်ဟါဟါဒီးတၢ်ဒီးလၢ်, မုၢ်ဆ့ၣ်ဆ့ၣ်ဒီးမူဂ့ၤတိၢ်, မုၢ်ဟါဟါဒီးတၢ်ဂ့ၤတိၢ်, ပိာ်အါပခိၣ်လ့ၤဃိ, ပိာ်အီၣ်ကၢပခိၣ်လ့ၤဃိ, အီၣ်မးတဖျိးပစိၤ, တၢ်တိၢ်ဟဲ တၢ်တိၢ်ဟဲဒ်တၢ်မၠိလီၤဘၣ်န့ၣ်, အတဘျီန့ၣ်တၢ် အဖိဒီး အမါဒီးတၢ်လီၤတိၢ်လီၤဆီက့ၤ ဒီးဖဲလဲၣ်တၢ်တဲအီၤပှၤဖုပှၢ်, တၢ်ပလဲၤတၢ်လၢအံၤလၢန့ၣ် ပလဲၤဖံးလဲၤမၤဒီး ဖီအီၣ်ကွၢ်လၢထိၣ်ဖိဆီဖိတၢ်လၢအဂုၤအဂၤ တဘျီဘျီဒီးတၢ်တိၢ်ခံဘျီဘျီဒီးတၢ်ဂံၢ်မၤအီၣ်တၢ်ဒီသူဒီလၢ်, နကံၢ်ဃီအသူအသၣ်ကလဲၣ်, ထိၣ်ဖိဆီဖိတရၢန့ၣ် ပှၤမုၢ်ပှၢ် ဘၣ်ပာ်အါထီၣ်အစၢၤ ဘၣ်ပာ်အါထီၣ်အစၢၤ ထိၣ်ဖိဆီဖိဒီး နတၢ်ခဲခဲဒုးကွၢ်ဒုး လၢမိၢ်ပှၢ်ဖးပှၢ်တရၢပဖီအီၤလၢန့ၣ် အိၣ်တ့ၢ်လၢလိၣ်ဘီဘိတရၢဒုး ဘၣ်ပျဲဒံးပျဲဟုအီၤ, ဘၣ်မၤအါထီၣ်အချံအသၣ်အစၢၤအသွဲၣ်ဒီး နမၤမ့ၢ်အီၣ်ဒီကါလီၤလၢဝဲယၤ, အဝဲတဲတၢ်ဒီး အမ့ၢ်ကဒီးက့ၤနၤ ဒီးပှၤဖုပှၢ် ဖိမါတဲပိာ်တဲဘၣ်, အိၣ် ဒီးဖံးအီၣ်မၤအီၣ်အိၣ်ဝဲဒ်န့ၣ်, မ့ၢ်လၢဖးဂံၢ်သူန့ၣ် ပှၤနကနၣ်မုၢ်ဟါလီၤမုၢ်ဟါလီၤန့ၣ် ကိးမုၢ်ဟါန့ၣ်, တၢ်မ့ၢ်သးလဲၣ်, တုၤလၢအဖိအမါအိၣ်လၢဟံၣ်လၢဃီလီၤဒုး, အကစၢ်န့ၣ် ပှၤဂုာ်ကျဲးစၢးထံသးက့ၤလီၤနၤ, ပှၤထံသးန့ၣ်သ့ၣ်ညါလီၤသးလံ ယၤအံၤန့ၣ် ယထံသးန့ၣ်မ့ၢ်ကန့ၢ်ပှဲၤနံၤပှဲၤသီပှဲၤနွံပှဲၤလါဒီး ယတသ့ၣ်ညါဘၣ်. ပၢ်အဝဲဒုး ပလံၤဟုၣ်ဘၣ်ဝဲဖးအီၣ်လၢာ်ယဲဒီး ဖးအီၣ်လၢာ်ဒီးပှၤဒိၣ်ကၠိဒိၣ်ကမီၤဒီး ဖးဂံၢ်သူသ့ၣ်ညါဝဲအဂ့ၢ်အကျိၤဒီး ပှၤဝဲမၤတၢ်တဲာ်တဲာ်ဖျုးဖျုး ယကဲလၢအပျဲၢ်တဂ့ၤ မ့ၢ်ဘၣ်ကူယကိာ်ကူဝဲဘူးပှၤအံၤ, အတဘျီန့ၣ် ကစၢ်ပျံၤလီၤသးက့ၤ, အတဘျီန့ၣ် နပျံၤလီၤသးဘၣ်ဆၣ်နာ်က့ တၢ်ပီၢ်ယၢ်စဲၤခံလံ, ပှၤသးပှၢ်မိၢ်တဲဝဲဒၣ် နတစူၢ်နမိၢ်ကတိၤ, ဟးယံၤနကျဲကီကိးဘိ, နတစူၢ်နပၢ်တၢ်တဲ, ဟးယံၤနကျဲကီလဲၤလဲၤ, နမ့ၢ်စူၢ်နမိၢ်ကတိၤ, ဟးယံၤနကျဲညီကိးဘိ, နမ့ၢ်စူၢ်နပၢ်တၢ်တဲ, ဟးဆှဲးနကျဲညီလဲၤလဲၤ တၢ်ယၤတစူၢ်အသရူးသရၣ်တၢ်ကတိၤ, တၢ်လဲၤန့ၢ်ဝဲလၢဆးကျးဒၣ်ဆးကျးဒၣ်န့ၣ်, အကစၢ်ဃီတၢ်ပီၢ်ယၢ်စဲၤခံလံ, ထံသးန့ၣ်ကန့ၢ်ပှဲၤနံၤပှဲၤသီလဲၣ် ဒ်ယၤတဘၣ်လၢၤဘၣ်ဝဲန့ၣ်, တတဲဆိကဒီးဖးအီၣ်လၢာ်က့ၤဘၣ်နၤ, ဘၣ်ဒီးမ့ၢ်တဲဖးအီၣ်လၢာ်ဒုး, ဖးအီၣ်လၢာ်ဒုးမၤစၢၤကသ့အသး ဒ်သိးလၢမၤဟးဂူာ်မၤဟးဂီၤဂ့ၤဝဲ, ဖးအီၣ်လၢာ်ဃီတၢ်သရၣ်ဖးဒိၣ်က့ၤဒီး, တဘျီန့ၣ် ပၢ်ဒ်သိးလၢမိၤဆိဖးဒိၣ်ဖးအီၣ်လၢာ်န့ၣ် လဲၤတၢ်လၢပှၢ်ပူၤန့ၣ်, လဲၤဃုအီၣ်လဲၤဃာ်အီၣ်, န့ၢ်အီၤဝဲက့ၤ တၢ်ဟိတဒုခံဒု, ပှၤတုၤလၢအဝဲန့ၢ်အီၤဝဲလီၤဒီး တတဲလၢညီဒီးကဘူၣ်ဒီးကဘီဘၣ်မးနီၤ, န့ၢ်အီၤဝဲဆၣ်ဖိကီၢ်ဖိပှၤကးဃ့ဒီးဝဲန့ၣ်, နလဲၤလီၤမၢ်ဖဲန့ၣ်ခံသီသၢသီန့ၣ်, ဟဲက့ၤပၢၢ်ထီၣ်လံ တုၤလၢဟဲက့ၤပၢၢ်ထီၣ်ထံန့ၣ်, တဲတသ့လၢၤဘၣ်. ဟးနီၤလီၤဝဲပှၤဒူဖိပှၤတဝီဖိဂၤပၢၢ်ဂၤပၢၢ်န့ၣ်, ဟ့ၣ်နီၤလီၤ နီၤလီၤနီၤလီၤန့ၣ် လၢခံဒီးဝဲလဲၤဒုးအီၣ်ဝဲဖးဂံၢ်သူက့ၤ, နလဲၤဒုးအီၣ်ဝဲဖးဂံၢ်သူန့ၣ်, ဖးဂံၢ်သူန့ၣ် တၢ်စံးဘျုးစံးဖှိၣ်အီၤဒိၣ်ကတၢၢ် လီၤန့ၣ် မိၤဆိဖးဒိၣ်ဖီလာ်န့ၣ် အါ, ဟ့ၣ်နီၤလီၤဝဲဖိလံၤဝံၤန့ၣ် ပှၤဟ့ၣ်အီၤဒီးဟုဘ့ၣ်ဟုသးန့ၣ်, အိၣ်ကဒီးတၢ်န့ၣ်, ဖးဂံၢ်သူန့ၣ်ဝံၤကဒီးတနံၤလံ, ဒီးဖးအီၤလၢာ်န့ၣ် တဘျီန့ၣ်ဖးအီၤလၢာ်န့ၣ် ပာ်လီၤဝဲသး, တဘျီညါဒုး ဘၣ်ဃးလၢယပုၢ်ဒ့ဖးဂံၢ်သူဒုး တကတီၢ်ညါဒုး တလဲၤတၢ်ဒီးယၤဘၣ်, ဘၣ်ဆၣ်နာ်က့ တဘၣ်နီတမံၤဘၣ်, ဒီးယမ့ၢ်လဲၤလၢခံလၢလာ်ဒုး နကလဲၤပိာ်ယခံဂၤသၢ, တမံၤဂ့ၤတမံၤဂ့ၤဒီး ယကအိၣ်ဘှံးအိၣ်သါကဒီးနီၤ စှၤနွံစှၤသီ, လၢခံတၢ်ခွဲးတၢ်ယာ်မ့ၢ်အိၣ်မးဒီး ယကလဲၤဃုအီၣ်ဃာ်ကဒီးပှၢ်တဘျီကဒီး, အၢန့ၣ်, လၢဖးဂံၢ်သူဒုးကစၢ်ဂုာ်ကျဲးစၢးထ့သးမ့ၢ်လၢ ဖးအီၤလၢာ်ဒုး, သ့ၣ်ညါသ့ၣ်ခီတၢ်နီတမံၤဘၣ်, တၢ်ကဲထီၣ်သးဒီးဖးဂံၢ်သူန့ၣ်, တဘျီန့ၣ် မိၤဆိဖးဒိၣ်ဖးအီၤလၢာ်န့ၣ်, အဝဲဖံးအီၣ်မၤအီၣ်အိၣ်ဝဲဆိးဝဲ, အိၣ်ဝဲဒ်လၢညါပူၤကွံာ်အသိးဒီး, ကတၢၢ်ဝဲဒၣ်ဖဲလီၤ. မိၤဆိဖးဒိၣ်ဖုဖးအီၤလၢာ်ဒီးမိၤဆိဖးဒိၣ်ဖးဂံၢ်သူန့ၣ်, ကတၢၢ်ကဒီးတကူာ်လံ. ဖိသ့ၣ်လံၤသ့ၣ် တၢ်တကူာ်ညါဒုး, နမ့ၢ်ပှၤကနၣ်ဝဲကမုာ်စှၤဂၤယဲၢ်တသ့ၣ်ညါဘၣ်. နမ့မ့ၢ်လၢယဲဒုး, ယကနၣ်မုာ်ယဲၢ်နၤ, ယကဟ့ၣ်ညီမၤ 100 ပှဲၤပှဲၤလီၤ ဘၣ်လဲၣ်နၤ. ဟ့ၣ်ယၤတၢ်သိၣ်လိဘၣ်ဃးလၢကဲထီၣ်ပှၤကညီန့ၣ်, ပကဘၣ်ကနၣ်ပာ်သူၣ်က့သးပှၢ်တၢ်သိၣ်တၢ်သီတၢ်ကတိၤ, ဘၣ်ကနၣ်သရူးသရၣ်တၢ်ပီးတၢ်တဲ, အအိၣ်ဒၣ်ကဘၣ်တနီၤကမၣ်တနီၤက့, ဘၣ်ဆၣ်နာ်က့ဒီးတၢ်ကမၣ်န့ၣ် ပတၢၢ်ကွံာ်အီၤတသ့ခဲလၢာ်က့ဘၣ်. ပပာ်ကဲအီၤကဲဝဲတၢ်သိၣ်တၢ်သီ, အဂ့ၤနာ်က့ပဟံးန့ၢ်အီၤ ကတသ့ခဲလၢာ်က့ဘၣ်. တၢ်လၢတၢ်သိၣ်န့ၣ်, ဒ်သိးယတဲအသိးလီၤ ပှၤသးပှၢ်မၤလီၤဝဲယိၤန့ၢ်အီၤလံာ် ပှၤကညီန့ၢ်အီၤထါ. အဃိန့ၣ်ဖိသ့ၣ်လံၤသ့ၣ်, တၢ်တကူာ်အံၤဒုးကဲတၢ်တၢ်သိၣ်တၢ်သီလၢယဂီၢ်က့, ယကဟ့ၣ်အမၤ 100 ပှဲၤပှဲၤလီၤ. ပှၤဂၤလၢဘၣ်သးဟ့ၣ်ပှဲၤမၤပှဲၤမၤ comment လီၤဖဲတၢ်ဖးလၢ်ဖးဂံၢ်သူဒုး အတၢ်အိၣ်မူကလဲၤဆူညါကလဲၣ် တဲလီၤတံၢ်တသ့လၢၤဘၣ်. တၢ်တကူာ်အံၤန့ၣ်, တဲအဒုးလီၤဖျဲၣ်လီၤဟိလီၤ ဖိသ့ၣ်လံၤသ့ၣ် တလၢကၠီပှၢ်ဒီး, လၢသရူးသရၣ်သရၣ်သမါသးဘူၣ်သီခါလၢမိၢ်လၢပၢ်ဖီခိၣ်မ့ၢ်အိၣ် လၢဖိလၢလံၤ ဖိဒိၣ်ကၢ်လံၤဖီခိၣ်မ့ၢ်အိၣ်ဒီး, ဝံသးစူၤသုလၢယသူၣ်ယသးဒီးဖျၢၣ်ညါလီၤ. လီၤပိာ်လီၤတဲာ်လီၤဖျဲၣ်လီၤဟိလီၤ ယတၢ်ပီးတၢ်တဲအဖီခိၣ်န့ၣ်, ဝံသးစူၤ, စံးဘျုးဘၣ်သုကိးဂၤဒဲးကဒီးသီတဘျီ, လၢသုကနၣ်တၢ်တဲဒီးဟ့ၣ်ဂံၢ်ဘါဒီး, ယလီၤမၢ်ဒၣ်ဟုၣ်သုတၢ်ခံသီသၢသီဒုးတမ့ၢ်လၢ တကဲတကီတမ့ၢ်အဖိသ့ၣ်လံၤသ့ၣ်မၤကဲ, ဒီးဘံၣ်ဆံဆၢဃၣ်လီၤပၢ် ဒီးလၢန့ၣ်ယပုၢ်ဒ့အိၣ်ကဒီးတဂၤက့ မၢယဖီၣ်န့ၢ်အီၤတၢ်သးဝံၣ်တဖျၢၣ်န့ၣ်, ဒီးယသးကညီၤလီၤက့ၤအီၤလၢ မၢယဖီၣ်န့ၢ်အီၤတၢ်သးဝံၣ်တဖျၢၣ်န့ၣ် န့ၢ်တဘျုးလၢနွံလံဒီး တချုးနီတဘျီဘၣ်. မၤက့ၤကလဲၣ်တသ့ၣ်ညါဘၣ် ယၤတဂၤအံၤ စုခံခီဒီးကစၢ်တဂၤလီၤဘျီ. တၢ်လိၣ်တၢ်အါတၢ်အါတၢ်မၠိဒီး မၤတၢ်တချုးခံချုးဆၢကတီၢ်လၢၤ, တသ့လၢၤက့ၤဘၣ်တၢ်တယါတဘၣ်ဘၣ်. ဘၣ်နီတမံၤဘၣ်ဘၣ်ခီဘှီဘှီ ကတုၤအတဘျီသၢ တကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤ လၢဖိသ့ၣ်လံၤသ့ၣ်ခိးကွၢ်လၢ ခဲဂီၤဟါမး, နာ်က့ဒုးခဲဂီၤဟါဒုးယဆိကမိၣ်ကဘၣ်ကဲထီၣ်တၢ်တမံၤ, ဘၣ်မနုၤအဃိလဲၣ်တၢ်ယပာ်ဃာ်ကဒါက့ၤ စီၤဆ့သါဒုး အကတၢၢ်တကူာ်န့ၣ်ကၠီလံမးနီၤ, ခဲမုၢ်ဆ့ၣ်ဒုးယကလဲၤကနၣ်လီၤလၢတၢ်မၤလီၢ်ခံဝီသၢဝီလွံၢ်ဝီဒုးဆိကမိၣ်တိၢ်နီၣ်န့ၣ်လီၤ. ယကနၣ်ဒုးကနၣ်တဝီလံ နာ်က့တိၢ်တန့ၢ်ခဲလၢာ်ဘၣ် ဘၣ်ကနၣ်ကဒီးသၢဝီလွံၢ်ဝီခဲမုၢ်ဆ့ၣ် တၢ်ဂီၤတၢ်ဖီၣ်သ့ၣ်အိၣ်လၢာ်လံ. မ့ၢ်ကဲထီၣ်ဒီး ယဟဲက့ၤတုၤလၢဒီးတၢ်မၤပျၢ်ဒီး ယကပျၢ်န့ၢ်သု, မ့ၢ်ဝံၤမးဒီးပကလဲၤကဒီးလၢ ဖးဂံၢ်သူ ဖးအီၤလၢာ် လၢဆူညါတကူာ်, တကတီၢ်အံၤဒုးတၢ်ဆၢကတီၢ်မ့ၢ်ဒၣ်ပှဲၤအံၤ လၢဖိသ့ၣ်လံၤသ့ၣ်မၤဒိၣ်အီၤဒိၣ်မၤထီၣ်အီၤထီၣ် မၤထီၣ်ထီၣ် မၤလၢဂီၤလၢဂီၤ မၤလၢဟါအီၤလၢဟါအီၤ, အိၣ်ဆူၣ်အိၣ်ချ့ဘၣ်မုာ်သးဖှံ မၤန့ၢ်အီၤကဲပူၤဒုၣ်ပူၤဒါဒီး ဒီးဟံၣ်ဒီးဃီဒီးမိၢ်ဒီးပၢ်ဒီးပုၢ်ဒီးဝဲၢ်ဒီးသရူးသရၣ်ဖိလံၤကိးဂၤဒဲးန့ၣ်, အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.